FS Karen History YouTube Channel. ကဲ, ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးနသုလၢဘၣ်ဃးဒီးဖိၣ်ဃဲတဖျၢၣ်နၤနီၤ. ဖိၣ်ဃဲတဖျၢၣ်ဒုးလီၤနံၤဒုးလီၤနံၤတကဲးကဲးနၤနီၤ. အဃိန့ၣ် အခိၣ်တီဒုး ယယုၢ်တၢ်မံၤလၢ ဖိၣ်ဃဲကၠီဂ့ၤလၢာ်နၤနီၤ. ဖိၣ်ဃဲကၠီဂ့ၤလၢာ်န့ၣ် တၢ်တဲတဖျၢၣ်ဒုး ဟဲဒၣ်လၢပုၢ်ဒ့အိၣ်တဂၤ အိၣ်ဒၣ်လၢနိၣ်ဖိန့ၣ်နီၤ. အဝဲသူၣ်အိၣ်သးအိၣ်ဆၢန့ၢ်ဝဲတၢ်တဲတဖျၢၣ်ဒုး ဘၣ်စံးဘျုးစံးဖှိၣ်အဒိၣ်မး. တၢ်မၤတၢ်တဲတဖျၢၣ်ဒီး အဝဲထီတလၢ ယကတဲခီၣ်တဲတုၤလၢကတၢၢ်ဒီး ပှၤဘၣ်ဒီးတဲတပ့ၢ်တဝၢ်ဘၣ်. အဃိန့ၣ် ဘၣ်န့ၣ် ယကမၤန့ၢ်သုခံကူး. အဃိန့ၣ် ဝံသးစူၤ ဆိကမိၣ်ကမၣ်ယၤနီတမံၤတဂ့ၤ, သူၣ်ဒိၣ်သးဖျိးယၤတဂ့ၤနၤနီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢတကူးဒုး မ့ၢ်ကမၤသးဒ်လဲၣ်, တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖိၣ်ဃဲကၠီဂ့ၤလၢာ်န့ၣ်လီၤနၤနီၤ. တၢ်နၤ ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, သဝီအိၣ်ဝဲဒၣ်တဖျၢၣ်, ဖဲသဝီတဖျၢၣ်ပူၤန့ၣ် တၢ်တဲဝဲဒၣ်အိၣ်ကဒီးဒီးပှၤနီၢ်ဒီမါဝၤခံဂၤယ့ၣ်. ပှၤနီၢ်ဒီမါဝၤခံဂၤဒ် အဲၣ်လိာ်သးကွံလိာ်သးဂ့ၤမး, မ့ၢ်ဘၣ်ဃးလၢတၢ်ဖံးတၢ်မၤဒီးခုဂ့ၤမးနၤ, မၤဒ်သိးသိး အီၣ်ဒ်သိးသိး လဲၤဒ်သိးသိးလီၤ ဒီမါဝၤခံဂၤန့ၣ်. မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်, ပှၤစးထီၣ်မ့ၢ်လၢထီၣ်ပှၢ်တၢ်ခံနံၣ်သၢနံၣ်ဖဲန့ၣ် အဒံၣ်အဖိတအိၣ်ဝဲနီတဂၤဘၣ်. အမါဒီး အမ့ၢ်လိၣ်အမါလိၣ်ဝါတယာ်က့ၤတဘၣ်လၢၤဘၣ်နၤ. ပှၤဒီမါဝၤခံဂၤန့ၣ်ဒုး ထီၣ်ပှၢ်တၢ်တမီၢ်လၢၤဘၣ်. ပှၤကညီလၢထီၣ်ပှၢ်လၢအလီၢ်ခံသ့ၣ်မတၤဒ်အဒံၣ်အဖိအိၣ်ဖဲန့ၣ်တဂၤခံဂၤ, ပှၤလၢထီၣ်ပှၢ်တပူၤဃီဒီးအီၤသ့ၣ်တဖၣ်န့ၣ် အဒံၣ်အိၣ်ဝဲဖဲန့ၣ်ခံဂၤသၢဂၤ, မ့ၢ်လၢတၢ်ဒီမါဝၤခံဂၤဒုးရှ့ အမါဒုးတဒၢဝဲနီတဘျီဘျီမၤတဘၣ်နၤ. မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်လၢဘၣ်တနံၤလီၤန့ၣ် ဆ့ၣ်နီၤတဲသကိးတၢ်နၤဧၢ, တဘျီန့ၣ်အမါန့ၣ်တၢ်လီၢ်ကီဖိယ့ၣ် ကုကုပညါမ့ၢ်ပှၢ်သးမ့ၢ်ပှၢ်ဒီးကုကုဒုး ဒံၣ်ဖိတအိၣ်ဘၣ်ကဲဒ်မုၢ်တဂၤ ကအံးထွဲကွၢ်ထွဲက့ၤပှၤလဲၣ် ဆိကမိၣ်ဝဲဒၣ်. တဘျီဆ့ၣ်နီၤတဲတၢ်လၢအဝၤန့ၣ် တၢ်ကတဲအီၤပှၤဖုပှၢ် ပှၤတမ့ၢ်ဘၣ် ဒီးပခံဂၤဒုး ပထီၣ်ပှၢ်တၢ်ဒုး ပှၤတဘျုးနံၣ်တဘျုးလါလံ. ပှၤကညီလၢထီၣ်ပှၢ်တပူၤဃီလၢပှၤသ့ၣ်တဖၣ်န့ၣ်သ့ၣ်မတၤ, ထီၣ်ပှၢ်လၢပလီၢ်ခံသ့ၣ်မတၤ, အဒံၣ်အိၣ်အဖိလၢာ်လံဒီး, မ့ၢ်ပခံဂၤမ့ၢ်ဘၣ်ဒီးက့မတၤဒုးလဲၣ်, ထီၣ်ပှၢ်တၢ်ဘၣ်ယၤဂုာ်ကျဲးစၢးတ့လ့လိဒီး, ပှၤတန့ၢ်ဝဲနီတဂၤဘၣ်မၤက့ၤလဲၣ် ပိာ်ဖုပှၢ်ဧၢ, သးလီၢ်ကီဘၣ်သးသးဖိတဂၤက့, ပိာ်မုၣ်သ့ၣ်ဂ့ၤန့ၣ်လီၤ, ပိာ်ခွါသ့ၣ်ဂ့ၤန့ၣ်လီၤ. အဝၤနာ်သ့ၣ်မၤတဘၣ်အံၤဘၣ်, တၢ်တမ့ၢ်လၢတၢ်သ့တၢ်ဘၣ်အိၣ်လၢအဂုၤအဂၤအိၣ်ယံၤဘၣ်, တဲတၢ်တဲအီၤပိာ်မုၣ်ပှၢ်ဧၢ, သးကနာ်က့ၤသ့ၣ်သးဂုာ်ကျဲးစၢးအူလီၤန့ၣ် ဖိသၣ်လၢနဟၢဖၢပူၤလဲၤလိာ်, ဘၣ်ဆၣ်သနာ်က့ဒီး မၤတန့ၢ်ဘၣ်နၤ, ဂုာ်ကျဲးစၢးပျဲဂုာ်ကျဲးစၢးန့ၣ် မၤတန့ၢ်ဘၣ်စ့. ကဲမ့ၢ်န့ၣ်ဒ်လဲၣ်ဒ်လဲၣ်ဂ့ၤဒီး ကျဲအိၣ်တဘိလီၤ တၢ်တဲအီၤပိာ်မုၣ်ပှၢ် ကျဲမတၤဒုတဘိလီၤ ပှၤဖုပှၢ်. ကျဲအိၣ်တဘိဒု ဒ်လဲၣ်ဂ့ၤဒ်လဲၣ်ဂ့ၤဒီး ခဲမုၢ်ဆ့ၣ် မ့ၢ်မ့ၢ်ဝါထီၣ်ဒီး နတလိၣ်လဲၤဖံးလဲၤမၤတသးဘၣ်, သးလဲၤတဂၤသ့လီၤ. တၢ်မ့ၢ်ကၢ်န့ၣ် နလဲၤလၢဖုဝံအိၣ်တဂၤန့ၣ် မ့ၢ်အဒွးမ့ၢ်အကၢ်နၤတထံၣ်, မ့ၢ်ဖိတအိၣ်ဘၣ် မ့ၢ်လၢမဒုဃိလဲၣ်, ဒ်သိးဖိကိၣ်န့ၣ် ကဘၣ်မၤကဲလဲၣ်, လဲၤသံကွၢ်သံဒိးအီၤတထံၣ်နၤဟါ. အၢ နီၢ်ပှၤဖုပှၢ်, သးပ့ၤနီၣ်သးချံစၢၤကျါဒီး ဖဲဒူပတဝီပူၤအိၣ်ဒီးဖုသးပှၢ်ဝံတဂၤမၢ်, အါ ဘၣ်ပိာ်ဘၣ်ပိာ် ခဲမုၢ်ဆ့ၣ်မး ခဲမုၢ်ဆ့ၣ်မး. တဘျီန့ၣ် တၢ်တဲမၤဒံမၤဒါမုၢ်ဟါန့ၢ်အီၤတဟါ, မုၢ်ဟါလီၤမံ မံပၢၢ်တုၤလၢမုၢ်ဝါထီၣ်ဘျီဒီး ဖီအီၣ်တ့ၤအီၣ်န့ၢ်အဝၤတၢ်မူမူနီၢ်နီၢ်. အဝၤန့ၣ်အီၣ်မ့ၤအီထံဝံၤလီၤဒီး ဘိၣ်ထီၣ်ဝဲမ့ၤဘိၣ်ထံဘိၣ်ဒီးကုဒီး ပိာ်ပျၢ်မ့ၤပိာ်တူၢ်အဝံၤန့ၣ် လဲၤဝဲလၢဃုာ် လဲၤဝဲလၢသ့ၣ်န့ၣ်. တဘျီန့ၣ် မုၢ်ပှၢ်စုအိၣ်အိၣ်ပၢၢ်တုၤလၢမုၢ်ဟဲထီၣ်ထီထီၣ် ထီၣ် 8 နၣ်ရံၣ် 9 နၣ်ရံၣ်လီၤဒီး မုၢ်ပှၢ်စုန့ၣ် ယုၢ်လီၤခီၣ်ဒီးလဲၤဝဲလၢဖုဝံဟံၣ်န့ၣ်. အဝဲလဲၤလဲၤလဲၤတုၤဝဲဖုဝံဟံၣ်ဃီတလီၤ ကိးဝဲတၢ်ဖု, ဝဲဖု, မၤနီၤလီၤဖု, မၤနီတမံၤဝဲလဲၣ် တၢ်တဲအီၤတၢ်လုၢ် သူၣ်ခ့သးပှၢ်လံဒီး ပဟးလၢယံၤ ပဟးလၢယီၤဟးတကဲဘၣ် တၢ်ဆံးနီၤအိၣ်ဘှံးအိၣ်သါ အီၣ်မ့ၤအီထံဝံၤ ဆ့ၣ်နီၤအိၣ်ဘှံးအိၣ်သါယံၤလီၤ တၢ်တဲအီၤတၢ်လုၢ်မုၢ်, ဘၣ်လီၤဘၣ်မံၤမံၤအီၤ ဖု, ဟဲလၢနအိၣ်ဒီးတၢ်လိၣ်တၢ်လဲၤအိၣ်တစဲးဝဲနၤ, အိၣ်တစဲးဂ့ၤ အိၣ်ဒိၣ်ဂ့ၤ ကဲဟဲထီၣ်ဟဲထီၣ်ဖုတဲ. တဘျီန့ၣ် တၢ်မုၢ်ပှၢ်တဘိန့ၣ် လဲၤထီၣ်ဖဲဟံၣ်ပူၤန့ၣ် လဲၤထီၣ်တုၤဖဲဟံၣ်လီၤဒီး အီၣ်ဝဲဒၣ်တဘျုးတၢ်ယါဖဲန့ၣ်တမီ. တဘျီန့ၣ် ဖုဝံတၢ်တဲအီၤပျီ တၢ်တဲအီၤတၢ်လုၢ်မုၢ်, မ့ၢ်နဟဲလၢဖုအိၣ်ဘၣ်မံၤမံၤဝဲ, ကဲ ကဲတဲပၠးဖုဒံး မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်ဖုတဲ. ပှၢ်နၤဖုဧၢ, မ့ၢ်တဲလၢတၢ်ဂ့ၢ်တၢ်ကျိၤအရ့ဒိၣ်ဒုးတဲသ့လီၤနၤ, ဘၣ်မနုၤဃိလဲၣ်ဒီး ယအဲၣ်ဒိးသ့ၣ်ညါယ့ၣ်ဒီး တၢ်ယထီၣ်ပှၢ်တၢ်လၢကဝၤဒ်တဘျုးနံၣ်တဘျုးလါလံ ပှၤကညီလၢထီၣ်ပှၢ်တပူၤဃီလၢယၤသ့ၣ်မ့ၢ်ဂ့ၤ, ထီၣ်ပှၢ်လၢကလီၢ်ခံသ့ၣ်မ့ၢ်ဂ့ၤ, တၢ်အဖိအိၣ်အဖိစံၣ်ဂဲၤလိာ်ကွဲ တဲဒၣ်သူၣ်ဝံသးဆၢ နကွၢ်ဒီးလီၤတကၠိၢ်ယ့ၣ်, အံၤဒ်မ့ၢ်ပဒီမါဝၤခံဂၤဒ်ဖိတအိၣ်ဝဲနီတဘျီဘျီဘၣ်, ဒ်သိးလၢဖိကိၣ်န့ၣ် ကဘၣ်မၤယဲလဲၣ်နၤဖု, ဒ်လဲၣ်ဒ်လဲၣ် နကဲဒွးနကဲကၢ်န့ၢ်ဝဲတထံၣ်နၤ. သ့မ့ၢ်သ့မ့ၢ်ဘၣ်နီတမံၤလၢ ဖုတဲ ဖုကဒွးဖုကကၢ်နၤထံၣ် တၢ်တခါဒ်အရ့ဒိၣ်နၤ, ပှၤတၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိအံၤ ပကဘၣ်အိၣ်ဒီးပစၢၤ ပကဘၣ်အိၣ်ဒီးပသွဲၣ်က့ၤ, မ့ၢ်တအါဂၤဘၣ်သ့ၣ်မတၤ မ့ၢ်တဂၤတခွဲးသ့ၣ်မတၤဒီးကကိညၢ်, မ့ၢ်နီၢ်ခိနီတဝဲ တဲကတၢၢ်န့ၣ် ဖုသးပှၢ်န့ၣ် တကၢထီၣ်က့ၤဒီးက့ၤဝဲနုာ်ဖဲဒၢးကိးပူၤန့ၣ်, က့ၤဝဲနုာ်ဒၢးကိးပူၤန့ၣ် က့ၤဟံးန့ၢ်ဝဲတၢ်ဒွးတၢ်ကၢ်ဝံၤလီၤန့ၣ် ဟဲထီၣ်ဝဲဟံၣ်မဲာ်ညါနၤ, ဟဲထီၣ်ဝဲဟံၣ်မဲာ်ညါန့ၣ် ဖုသးပှၢ်န့ၣ် ဒွးလီၤကၢ်လီၤဝဲဃဲ ဃဲဃဲတဖျၢၣ်ဖိန့ၣ် အဆၢထီၣ်လံနၤဧၢ, အဆၢထၢၣ်န့ၣ် ဂ့ၤဂ့ၤမးခိၣ်အံၤနၤ ဒီးဖုလီၤဖု, နတၢ်ဒွးနတၢ်ကၢ်တခါအံၤ အဆၢထီၣ်နၤကဲလဲၣ်, တၢ်န့ၣ်တဂ့ၤဘၣ်ဟါ ပတုၤလၢနဂ့ၤဂ့ၤခိၣ်န့ၣ်, တၢ်တဲအီၤတၢ်လံၤတၢ်ဒွးတၢ်ကၢ်တခါအံၤဒီး မ့ၢ်တဲလၢဂ့ၤဒုးဂ့ၤက့ၤ မ့ၢ်တဲလၢတဂ့ၤဘၣ်ဒီး တဂ့ၤက့ၤဘၣ် တၢ်တဲအီၤတၢ်လံၤ, ဟါ, ဒီးမ့ၢ်တၢ်ဒွးတၢ်ကၢ်န့ၣ် အဆၢထီၣ်နၤယဲလီၤဖု ကဲကဲတဲပၠးဒ်ဝဲ ကဲတၢ်တဲအီၤတၢ်လံၤ, ဖုန့ၣ်တၢ်ဒွးတၢ်ကၢ်ထီၣ်နၤလၢနမ့ၢ်ဘၣ်သးန့ၢ်နဖိန့ၣ်, နကဘၣ်လဲၤတီၢ်ဝဲဒၣ် တကျီၤဝဲဒၣ်န့ၣ် ချၢၣ်ထူၣ်န့ၣ် တထံၣ်ဒိၣ်ဒၣ်, ဝံၤမးနကအိၣ်ထီၣ်ဒီးဟုးနသး, ကွၢ်မုၢ်ကွၢ်က့န့ၣ် နၢ်ဟူထီၣ်သူၣ်ခုသးခုလံ, ဟ့ တၢ်လံၤတၢ်လံၤ အိၣ်ခိးအိၣ်ခိး ဖုတဲကတၢၢ်ဒံးဘၣ် ဖုတဲကတၢၢ်ဒံးဘၣ်, ဘၣ်ဆၣ်သနာ်က့န့ၣ် ဖုတဲ နမ့ၢ်အိၣ်ထီၣ်နဟုးနသး နမ့ၢ်ဒၢထီၣ်န့ၣ်, လဲၤတက့ၤနတဘၣ်လိၣ်တဲပၠးနဝၤဘၣ်. နမ့ၢ်တဲပၠးနဝၤန့ၣ် နဝၤဒီးကသးခု, နၤစ့ၢ်ကီးဒီးနကသးခု, တၢ်မ့ၢ်နမ့ၢ်သးခုလီၤန့ၣ်, တဲဝဲဒၣ် နသံလီၤတၢ်တဲအီၤ ဒီးဖု, နတၢ်န့ၣ်ကျိးဝဲလၢနၤဒၣ်ယၤ, ဒီးပဖိအိၣ်ဒီးပကဘၣ်သးခုဒီး ပသးခုဝံၤပသံန့ၣ် မၤပ့ၢ်ဝဲလဲၣ်နၤန့ၣ် ဖုခးပိၢ်ဝဲလဲၣ်, ကျဲလၢဃုဂၤအိၣ်နီတဘိယၤနၤ, ကျဲလၢဂုၤဂၤဒီးတအိၣ်နီတဘိဘၣ်မးဖုတဲ, ဘၣ်ဆၣ်သနာ်က့အိၣ်တၢ်တဘိတၢ်တဘိအံၤလီၤ. နမ့ၢ်အိၣ်ထီၣ်ဒီးဟုးနသးန့ၣ်, နတဘၣ်လိၣ်တဲပၠးနဝၤတဂ့ၤ, နကဘၣ်ပာ်သးခုခုဖိလီၤ. တၢ်မၤပၢၢ်တုၤလၢနဖိအိၣ်ဖျဲၣ်လီၤန့ၣ်, ဖဲနဖိအိၣ်ဖျဲၣ်လီၤအသီသီခါန့ၣ် တၢ်တဲဝဲဒၣ်, တဘၣ်လိၣ်ကွၢ်နဖိအခီၣ်နၢကၠီတဂ့ၤ, နမ့ၢ်လဲၤကွၢ်ဘၣ်ဖုးနဖိအခီၣ်နၢကၠီဒီး နထီၣ်ညၣ်ကျိၤတဲလီၤဖုတဲ, နသံဘျီဃီလီၤ. ကျဲဒိၣ်အိၣ်တၢ်တၢ်တဘိအံၤလီၤ. နက့ၤဆိကမိၣ်ထံဃာ်, မ့ၢ်နလီၢ်ကီနဖိဧါ တလီၢ်ကီနဖိဧါ, ဒိးသန့ၤသးလၢနၤ တၢ်တဲအီၤဖုတဲ. မ့ၢ်တၢ်ဘျုးနၤဖုတဲဝဲ, တၢ်ဘျုး. တဘျီန့ၣ်ဖါပျဲၢ်န့ၣ် စံၣ်လီၤဒီးဟဲက့ၤဝဲန့ၣ် ဟဲက့ၤဆိကမိၣ်တၢ်ယၢ်ဃီ, ယၢ်ဃီယၢ်ဃီ တၢ်အံၤဒီးဝံတဂၤ အဝဲဒွးဝဲကၢ်တၢ်လၢဖိအိၣ်န့ၢ်န့ၣ်န့ၣ်နၤ, ဒီးမ့ၢ်သးခုဒီးသံတခါဒ်မ့ၢ်တၢ်အံၤမၤဒီးကဲလဲၣ်နၤ, ဒ်လဲၣ်ဒ်လဲၣ်ကဘၣ်မၤဖိတဂၤ, မ့ၢ်တမၤဘၣ်ဒီးဒ်လဲၣ်ဒ်လဲၣ်ဒီး ဒီမါဝၤခံဂၤဒီး တသံတသီကဘၣ်သံတသီ, ဒ်လဲၣ်ဒ်သိးက့ၤသးပှၢ်ဒီးကဘၣ်သံတၢ်တၢ်လီၤတၢ်အံၤ. တဘျီန့ၣ်ဟဲက့ၤဟဲက့ၤလၢသဝီဃၢၤန့ၣ် အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်နၤ, ပှၤချၢၣ်ဖးဒိၣ်ဖဲန့ၣ်တခိၣ်န့ၣ် တဲအခီၣ်ထံးဒီး ပှၤလဲၤကိးကွဲၢ်ထီၣ်ဒီး တၢ်အီၣ်တၢ်အီဒီးအိၣ်ဒီဒူၣ်ဒီထၢညါက့ၤ. ဖါပျဲၢ်ကၠီနၢ်လဲၤတကုာ် လဲၤတုၤဝဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးလီၤဒီး ဒီးဘံၣ်ဒီးစု ချံးလီၤခီၣ်လံ, ကဲတၢ်တဲအီၤဖုချၢၣ် အဲၣ်ဒ်ပှၤစးထီၣ်မ့ၢ်လၢယထီၣ်ပှၢ်ဒီးယဝၤအံၤဒီး ယဒ့ၣ်တအိၣ်ယဖိတအိၣ်နီတဂၤဘၣ်. အံၤဒီးဟ့ၣ်သါဝဲယၤယဖိနီတဂၤမး, ဝံသးစူၤမ့ၢ်သူၣ်ကညီၤသးကညီၤယၤန့ၣ်, တဲကတၢၢ်န့ၣ်ဖါပျဲၢ်တကျီညါကျိ, ဘျီန့ၣ်အဝဲဟဲက့ၤဝဲလၢဟံၣ်နၤ, ဟဲက့ၤလၢဟံၣ်ဘျီဒီး ဝဲမုၢ်ဘၣ်လီၤဒီး အဝၤန့ၣ်ဟဲက့ၤတုၤလံ, အဝၤဟဲက့ၤတုၤလၢအဝၤသံကွၢ်အီၤဖျီၣ် ပှၤမုၣ်ပှၢ်, နလဲၤလၢဖုဝံအိၣ်န့ၣ် ဖုတဲနၤယလဲၣ် တဲဝဲတၢ်တတဲသးလီၤတိၢ်လီၤဆီနီတမံၤမး တဲသးလၢသးဖိအိၣ်တန့ၢ်ဘၣ် တဲဝဲဒၣ်ကဲန့ၣ်လီၤတဝဲ. အဝၤဒီးတတဲအါတဲကၢယဲၢ်ဘၣ် အိၣ်မ့ၢ်တန့ၢ်ဘၣ်ဒီးတန့ၢ်ဘၣ်န့ၣ် မၤဘၣ်, တၢ်ပဂုာ်ကျဲးစၢးလံဒီး တန့ၢ်လၢမၤကိၢ်မၤဂီၤပှၤညီသ့ဝဲလဲၣ်တဝဲ. တဘျီန့ၣ်အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီ, အိၣ်ဒီးဖဲန့ၣ်တယံာ်တမီၢ်န့ၣ် ပှၢ်မုၢ်ကွၢ်ကံန့ၣ်နီၣ်ထီၣ်သးလံနၤ, ပှၢ်အဝဲကဒၢန့ၢ်တလါခံလါဖဲန့ၣ်, ပှၢ်သ့ၣ်ညါဝဲလံနၤ, သးခုဒ်သးခု ကဒ်ဘၣ်ပၢၤသးလဲၤလိၤ, တဲပျးအဝၤဒီးတဲပျးအဝၤတဘူၣ်ဘၣ်, အဝၤမ့ၢ်လဲၤလၢဃုာ်ဒီး လဲၤပျးဝဲအဝၤခံန့ၣ်, အဝၤမ့ၢ်ဟဲက့ၤဒီး ဟဲက့ၤပျးဝဲအဝၤခံန့ၣ်, ဝဲတၢ်တဲဝဲဒၣ်အိၣ်ဝဲန့ၣ် ထီၣ်ဘးလၢ 4 လါ 5 လါန့ၣ် အဟၢဖၢဟဲဒိၣ်လီၤလံနၤဧၢ, တၢ် 4 လါ 5 လါဝဲလၢန့ၣ်လီၤဒီး ဟၢဖၢဖျါထီၣ်ဖးဒိၣ်ဝဲယၤ, ဝ့ၢ်ဒီး အဝၤကွၢ်ဒီးဒီး ကမါတၢ်ဒီးမ့ၢ်ဟၢဖၢဒိၣ်တၢ်လဲၣ်, ပှၤမုၣ်ပှၢ် ပှၤမုၣ်ပှၢ်, ဒီးနဟၢဖၢဖျၢၣ်မ့ၢ်အဒိၣ်ထီၣ်တၢ်လဲၣ်နၤဟါ, မ့ၢ်နဒၢဟီဧါ အမါတဲအီၤမ့ၢ်ပလဲၤဒံၣ်ပလဲၤဒၢဒီးကဲလဲၣ်, ဒီးလဲၤထံၣ်ဒီးပဒၢဒီးပလဲၤ, ပလဲၤဒွးလၢဝံလၢကၢ်ဝံလံဒီး ပဒၢတန့ၢ်ဘၣ်. အ့ နဒၢတန့ၢ်နဟၢဖၢဖျၢၣ်ဒိၣ်တၢ်လဲၣ်တဝဲ, ဒ်ဝဲသ့ၣ် တၢ်ပအီၣ်ဝံၣ်မံမုာ်ဒီး ပဟဲဘီၣ်ထီၣ်ဝဲန့ၣ်တဝဲ, ဟဲဘီၣ်ဒီးမ့ၢ်ဒီးတဘျီခီဒီး နကသးဃိသးဃဲး နအိၣ်ဒံးကျိၤဒံးကျါန့ၣ် တၢ်ဘှံးတၢ်တီၤနသးခါတံာ်ဘၣ်ဘၣ်လီၤ. ကဲန့ၣ်လီၤ တၢ်တဲအီၤပှၤဖုပှၢ် တၢ်လၢပိာ်မုၣ်ပိာ်မၢၤတဘျီ တနံၣ်န့ၣ်တလါတဘျီတလါတဘျီန့ၣ် နံၣ်ခီၣ်ထံးဘၣ်အၢတဘျီခီဒီးတၢ်လီၤဘှံးလီၤတီၤအိၣ်ကဲန့ၣ်လီၤ တၢ်တဲအီၤ ပကဲထီၣ်ပှၤကညီပှၤဟီၣ်ခိၣ်ဖိ အိၣ်ဒီးတၢ်လီၤဘှံးလီၤတီၤန့ၣ်, အီၣ်အီၣ် က့ၣ်န့ၣ်ဟီတဲဝဲ, အဝၤတဂၤန့ၣ် အဝၤက့ၣ်လီၤ, အမါဒၢဒီးတကျၢၤဘၣ်, တၢ်အဲၣ်တၢ်ပှၢ်တဃဲး, တဘျီအိၣ်ကဒီးမၤကဒီးဖဲန့ၣ် 2 လါ 3 လါ ပၢၢ်တုၤလၢ အမါန့ၣ်ဒၢတၢ် 8 လါဘျဲၣ်ဘျဲၣ် ဘူးဒီးလၢ 9 လါဘျီဒီး ဘၣ်တနၤန့ၣ် အဝဲမံဖီၣ်ဟုဝဲမါနၤဧၢ, မံဖီၣ်ဟုဝဲမါန့ၣ် တၢ်အမါဒီးတၢ်လၢဟၢဖၢပူၤန့ၣ် အိၣ်ဒၣ်ဖိတဂၤဒီး အဖိန့ၣ်ထူတၢ်ထဲးထဲး, အဖိန့ၣ်ထူထီၣ်ဘၣ်ဝဲအပၢ်လီၤဒီး အပၢ်န့ၣ်သ့ၣ်ညါတဘျီဃီလီၤနၤ, တဘျီဖီၣ်လီၤကွၢ်ဝဲဃဲဃဲ တၢ်ထူတၢ်ထူထူ အါ ပှၤမုၣ်ပှၢ် ပှၤမုၣ်ပှၢ်, ဒီးတၢ်အံၤနဒၢဒီးနတတဲပျးဘၣ်နီတကဲးကဲးလဲၣ်, နတၢ်အံၤပၢ်ပၢ်ပၢ် နပာ်ခူသူၣ်ခူလံာ်တၢ်ယကဲထီၣ်ဝဲလဲၣ်. ဒီးအမါတဲအီၤဒီး ပာ်ခူသူၣ်ခူလံာ်ယဲလဲၣ် တၢ်အိၣ်ဝဲဖဲဟဲဖၢပူၤအံၤ, တဲပျးနၤဂ့ၤ တတဲပျးနၤဂ့ၤဒီး တမ့ၢ်လၢနမၤသ့မ့ၢ်ပိာ်ဖုပှၢ်, အါ ဒီးတဲက့န့ၣ်တဂ့ၤသ့ တၢ် တၢ်သူၣ်ကညီၤသးကညီၤပှၤဒီးတၢ်ဟ့ၣ်သါဝဲပဖိလီၤ. ပှၤန့ၣ်အဝဲသူၣ်ခုသးခုစးထီၣ်ဖဲမုၢ်တနံၤနခါဆူညါန့ၣ် သူၣ်ခုသးခုတပှၢ်တၢၢ်န့ၣ် အမါကအီၣ်မံၤမးတပျဲအီၣ်အမါမံၤလၢၤဘၣ်. ဘၣ်ဆၣ်လၢအမါမ့ၢ်အီၣ်ဝဲဒၣ်န့ၣ် အမါန့ၣ်စုနၢကဘှံး, ပှၤကစၢ်ပံပ့ၤနွဲကစၢ်မၤနွဲပျဲအီၣ်ဝဲမါတဂၤလီၤ. တၢ်ဖံးတၢ်မၤလၢဟံၣ်ပူၤဃီပူၤမၤဝဲကျါ လၢဃုာ်ပူၤလၢသ့ၣ်ပူၤမၤကၠီ, တပျဲဝဲမါမၤဝဲနၤ, ပၢၢ်တုၤလၢအမါန့ၣ် လုၢ်ထံလုၢ်န့ၣ် ပျဲလုၢ်ပျဲ လုၢ်ထံလုၢ်နိဒၣ်အမါ, ပၢၢ်တုၤလၢအမါထီၣ်တၢ်ဟးလီၢ်န့ၣ် ကွံာ်န့ၢ်ဝဲခံကၠီ, ပှၤ တမီၢ်န့ၣ် တမီၢ်န့ၣ်ညါက့နၤ, အဲၣ်မၤဒိၣ်တဒိၣ်နၤ, ဝါ နံၤအါသီအန့ၣ် သူၣ်ကိၢ်သးဝါဒ်မ့ၢ်အဖိခွါဒ်မ့ၢ် ဖိန့ၣ်ကအိၣ်တဖျၢၣ်လီၤ ပိာ်မုၣ်ဧါ ပိာ်ခွါ, ဆိကမိၣ် ဆိကမိၣ် ဆိကမိၣ်ဒီးသူၣ်ခုသးခုအါတလၢဘျီဒီး အဝဲသွံၣ်တိၢ်ထီၣ်အဝဲသံလီၤ. အဝဲမါကွၢ်ဒ်သးဘၣ်ဖှီၣ်ကၠီ, တၢ်အံၤတတဲပျးဘၣ်ဒီး အဝဲလဲၤသ့ၣ်ညါတပှၢ်တၢၢ်သူၣ်ခုသးခုဒီးအဝဲသံလီၤ. ဝဲ ဒီးတၢ်အံၤမၤဒီးကလဲၣ် ဒီးဘၣ်အိၣ်ဒီးမုၣ်ကမဲ, အဝဲသူၣ်ဘၣ်ဖှီၣ်သးဘၣ်ဖှီၣ်လံနၤဧၢ, သူၣ်ဘၣ်ဖှီၣ်သးဘၣ်ဖှီၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် မၤတဘၣ်လၢၤဘၣ်. တဘျီန့ၣ်ဘၣ်မၤဂ့ၤမၤဝါက့ၤအမါန့ၣ် အဝၤန့ၣ်, မၤဂ့ၤမၤဝါဝဲအဝၤလီၤန့ၣ် အိၣ်ဒီးဖဲန့ၣ်တယံာ်တမီၢ်န့ၣ် အဟၢဖၢဆါထီၣ်လံ. တဘျီန့ၣ်ကိးဝဲအမိၢ်အပၢ်န့ၣ် ကိးမိၢ် အိမိၢ်ဧၢ, မိၢ်ဧၢ ယဟၢဖၢဆါထီၣ်လံ, ယဟၢဖၢဆါထီၣ်လံနၤဧၢ, ဘၣ်ဒီးယဖိကအိၣ်ဖျဲၣ်နၤဒၣ်အံၤ, ကဲ လဲၤကိးန့ၢ်အအံၤမဲာ်တထံၣ် လဲၤကိးန့ၢ်အအံၤမဲာ် လဲၤကိးန့ၢ်အဂိၢ်ဆွဲတထံၣ် တၢ်တဲအီၤမိၢ်. မိၢ်ကွၢ်လီၤ ဖိမုၣ်နီၤ နဟၢဖၢဆါထီၣ်လံဧါ. ဟၢဖၢဆါလံ မိၢ်ဧၢ မၤတပ့ၢ်လၢၤဘၣ်. ပှၤဖုပှၢ် ပှၤဖုပှၢ်, လဲၤကိးန့ၢ်ဂိၢ်ဆွဲ လဲၤကိးန့ၢ်အဝဲဒၣ်အံၤမဲာ်ဒ်တၢ်တဲအီၤ, လၢနဖိမုၣ်ဒီး ဘၣ်ဒီးဖိကအိၣ်ဖျဲၣ်လီၤလီၤ. တဲကတၢၢ်န့ၣ် အမိၢ်အပၢ်န့ၣ်စံၣ်လီၤဒီးလွဲနၤ, မ့ၢ်အမိၢ်န့ၣ်အိၣ်လၢခံန့ၣ် ဒိထီၣ်ပာ်ဝဲထံချီနိချီကတဲာ်ကတီၤပှၤမ့ၣ်အူဖးဆါမူးမူးနီၢ်နီၢ်နၤ. ဘၣ်ဒီးဖၠၣ်ဖိန့ၣ် ဖံဂိၢ်ဆွဲန့ၣ်ဟဲတုၤလံ. ဖံဂိၢ်ဆွဲန့ၣ်ဟဲဃီၤဖျီဖျီ ကဲတၢ်တဲအီၤတၢ်လံၤမုၣ်, ပှၤပာ်ဆူၣ်သးစဲးဖိ ပာ်ဆူၣ်သးစဲးဖိဖံတဲ, ပှၤဖးပျဲၢ်ဆူတၢ်ဖးညါညါ, ဆူဒီးဆူ, ဆူဒီးဆူ, ဆူဒီးဆူန့ၣ် အိၣ်ဆူဝဲဘူးထီၣ်လၢ ဖးဖီမုၢ်တကွၢ်မုၢ်လီၤန့ၣ် ပှၤအဖိန့ၣ်အိၣ်ဖျဲၣ်လီၤန့ၣ်လၢပိာ်ခွါဖိတဂၤနၤ, ပှၤပိာ်ခွါဖိန့ၣ် ဟီၣ်ဒီးကလုၢ်ဖှဲလံက့လီၤနၤ. ပှၤဖံဂိၢ်ဆွဲကွၢ်လီၤဝဲဃဲးဃဲးတၢ်လံၤဖိဒီး ထီၣ်ထီၣ်မီမီတၢ်ထဲထံၣ်န့ၣ် ဒီးလီၤအဲၣ်လီၤကွံလီၤထူတံၢ်အတၢ်န့ၣ်န့ၣ်, ပှၤတဘျီန့ၣ် အဝဲအိၣ်ဘၣ်ဒၣ်အဖိန့ၣ် တၢ်နီၢ်ဒိၣ်ဒီးယံၤနၤ အိၣ်ဖျဲၣ်န့ၣ် ကဘၣ်တဘျုးကံလိညါ ယဲတဲဖိစၢ်န့ၣ် တဲဒုးနီၢ်ဒုးနီၢ်ဖးဒိၣ်ညါ, အိၣ်ဖျဲၣ်န့ၣ် အဝဲကးဘၢထီၣ်န့ၣ် တဘၢတဝၢ်နၤ အခီၣ်လၢ်န့ၣ်ဖျါထီၣ်, မ့ၢ်ဘၣ်ဃးလၢအမိၢ်န့ၣ် မၤတပ့ၢ်လၢၤဘၣ်, ကၠီၣ်ဒီးမဲာ်သၣ်ပှၤ ကပၢၤဒုးကၠီၣ်ဒီတဂၤ လီၤဘှံးလီၤတီၤကသါက့ၤကိးနံၤ ကိးနံၤကိးနံၤ, အတဘျီန့ၣ် တၢ်တဲအမ့ၢ်ကွၢ်တၢ်ကလံၤကျါကလံၤကျါ ကွၢ်လီၤဘၣ်လၢအခီၣ်ထံးဒီး အမဲာ်သၣ်ချံန့ၣ် လဲၤကျ့ဘၣ်လၢအဖိန့ၣ် အခီၣ်နၢကၠီလီၤဒီး အဝဲသွံၣ်ထီၣ်ခိၣ်ဒီး အဝဲသံဒီးဖဲန့ၣ်ဘျီဒီး ဝံၤတၢ်ဒီးဖဲန့ၣ်, တဘျီဖံဂိၢ်ဆွဲကိး တၢ်လံၤမုၣ် တၢ်လံၤမုၣ်, တၢ်လံၤမုၣ်သံ, တဘျီန့ၣ် ဖံဂိၢ်ဆွဲန့ၣ် ကွၢ်ဒၣ်ဒိၣ်မုၢ်ပှၢ်ဒိၣ်ဖုပှၢ်န့ၣ် တၢ်တဲဒိၣ်မုၢ်ပှၢ်ဒိၣ်ဖုပှၢ်ဧၢ, ဒ်ဖိသၣ်ဒုးအိၣ်ဖျဲၣ်လီၤဒီး မူနၤ, မ့မ့ၢ်လၢအမိၢ်ဒုးတၢ်တမူဘၣ် တဲဝဲဒၣ်. ဝါ တၢ်ပိာ်မုၣ်န့ၣ် အမိၢ်အပၢ်န့ၣ် ပှံၢ်ထီၣ်တၢ်လံနၤ, ဒီးဖိသၣ်ပျုၤဖိသၣ်စၢၤတဂၤဖဲလဲၣ် ဟဲအိၣ်ဖျဲၣ်လီၤဒီး တမ့ၢ်လၢကထီၣ်ဒိၣ်မိၢ်ကထီၣ်ဒိၣ်ပၢ်, ကမၤဂ့ၤမၤဝါမိၢ်တမ့ၢ်ဒီး ဟဲလၢမၤသံမိၢ်မၤသံပၢ် ဖိသၣ်တဂၤဒ်ဘၣ်ဒီး တမ့ၢ်ဖိသၣ်ကလီကလးဘၣ်, ဖိသၣ်ဝံဖိသၣ်နါ ဖိသၣ်လၢအထံးခဲထီၣ်, တၢ်ဝဲတၢ်ဝဲ ခဲမုၢ်ဆ့ၣ်မး ယကလဲၤလီသံဂီၤထံၣ်, ပှၤတဘျီန့ၣ် ပှၤမၤတဘၣ်, ပတုၤလၢမုၢ်ဝါထီၣ်ကဒီးတဂီၤလီၤဒီး ဝါ အဖံဒီးအဖုန့ၣ် ကၠီထီၣ်လၢလံ, ကၠီထီၣ်န့ၣ် ဘိၣ်ထီၣ်လၢကသွံၣ်မၤထီၣ်လၢအသွံၣ်န့ၣ်သၢဘ့ၣ်, ဒီးမ့ၤဖ့ပ့ၤန့ၣ်တပ့ၤ, ဒီးအဝဲဒၣ်ချၢၣ်ထၢၣ်န့ၣ်တစဲးဖိ, မၤဖဲဝၣ်ပီပူၤန့ၣ် တစဲးဖိလီၤန့ၣ်, ဖံဒီးဖုန့ၣ်လဲၤကၠီထီၣ်ဖဲပှၢ်ပူၤန့ၣ် လဲၤလဲၤလဲၤတုၤဖဲပှၢ်တၢ်လီၢ်ဖဲန့ၣ်တကွဲးလီၤဒီး တၢ်ခဲပျီခဲပျီယဲ တၢ်ဒိးဖဲတၢ်လီၢ်တတီၤန့ၣ် လဲၤပာ်လီၤဝဲလံၤခွါဖဲန့ၣ်, တဘျီန့ၣ်ဟဲက့ၤနၤ, ဟဲက့ၤလီၤဒီး ဒီမါဝၤခဲဆၢ ဖိသၣ်ဝဲဒုး ပှၤမ့ၢ်တဟဲထံၣ်ထွဲပိာ်ထွဲခံနီတဂၤဘၣ်ဒုး ကဘၣ်သံထီၣ်ဟီ, အိၣ်ဖျဲၣ်လီၤဒီး တမ့ၢ်မၤဘီၣ်ပှၤကူပှၤကညီ မၤဘီၣ်မိၢ်မၤဘီၣ်ပၢ်ဒီး, အိၣ်ဖျဲၣ်လီၤဒီး လၢမၤသံမိၢ်မၤသံပၢ် တချုးအိၣ်ဖျဲၣ်လီၤန့ၣ် အပၢ်သံဒီး, အံၤမိၢ်အိၣ်ဖျဲၣ်လီၤဝံၤဒီးမိၢ်သံဒီး, ဖိသၣ်ဝဲတလိၣ်လီၤကီဘၣ်, က့ၤတဲဒီးမုၢ်ဝၤခံန့ၣ် နံၤနူနံၤနူလၢတၢ်သူၣ်ဒိၣ်သးဖျိးန့ၣ် က့ၤက့ၤခံတဒၢ ပှၤပမ့ၢ်တဲလၢဖိသၣ်ဖိန့ၣ် တၢ်ဖိသၣ်ဖိဝဲ မၤဘၣ် အဂ့ၤအအၢနာ်က့သ့ၣ် ကစၢ်န့ၣ် တမ့ၢ်လၢကသ့ၣ်ညါဝဲက့ၤ, တမ့ၢ်လၢအဲၣ်ဒိးမၤသံမိၢ်မၤသံပၢ်အံၤဘၣ်. ဘၣ်ဆၣ်သနာ်က့ဒီး ဒ်သိးလၢညါလၢပျၢၤန့ၣ် ဒ်သိးတၢ်ထံတၢ်တီကစၢ်အံးထွဲကွၢ်ထွဲလီၤဝဲတကၠိကၠိယ့ၤ ဝဲတၢ်တဲဖိသၣ်ဖိၣ်ဃဲန့ၣ် တၢ်တဲနၤဟီထီၣ်ဖးညါ ဘၣ်သးအီနုၢ်န့ၣ် ဟီဒီးဟီ, ဟီဒီးဟီ, ဖဲအကပၤန့ၣ် အိၣ်ဒီးမ့ၤတပံပ့ၤယ့ၤ တၢ်ဖိသၣ် ကလဲၤကျၢအီၣ်ဝဲယ့ၤလဲၣ်, မ့ၢ်ကျၢအီၣ်နာ်က့အီၣ်သ့ဒံးဘၣ် တၢ်အိၣ်ဖျဲၣ်လီၤဂီၤဘ့ၣ်လ့ဒီး, ဟီညါ, ဟီဒီးဟီ, ဟီထီၣ်ကလုၢ်ဖှဲလံကံနၤ အိၣ်တၢ်တဲလၢယံၤန့ၣ် အိၣ်ဒီးဖံဖံတိၢ်နိကဒီးတဂၤယ့ၤ, ဖံဖံတိၢ်နိတဂၤန့ၣ် သးပှၢ်ထီၣ်ဖးဒိၣ်လံ, တမ့ၢ်အိၣ်ဒၣ်ပှဲၤနံၣ်ပှဲၤလါတယါဘၣ်ဘၣ်, အမဲာ်န့ၣ်အိၣ်လၢမုၢ်နုာ်တဘ့ၣ် မုၢ်ထီၣ်တဘ့ၣ်, နံၤအီၤတထံၣ်ဒ် တလီၤဆီဒီးတဲာ်တီချံယ့ၤဘၣ်အမဲာ်န့ၣ်, တမ့ၢ်ခုၣ်ဖံးခုၣ်မၤဒီးယ့ၤနၤ ဖံဖံတိၢ်နိန့ၣ်, ဟးဃုသ့ၣ်မုၢ်ဝၣ်ဘိဒီးဆါဝဲအိၣ်က့ၤ, ဃုတၢ်ဒိးတၢ်လၣ်ဒီးက့ၤဆါဝဲအိၣ်က့ၤ, ဘၣ်လုၢ်လီၤသးသမူယ့ၤန့ၣ် တဘျီန့ၣ် တၢ်တဲလၢညါန့ၣ် အဝဲဃုအီၣ်ဃးဒၣ်န့ၣ် တနံၤယီကဲး, တနံၤယီကဲး, တၢ်တနံၤန့ၣ် အဝဲဟဲဒၣ်န့ၣ် ဘူးဒီးဘူးလီၤလၢဖိၣ်ဃဲဖိတဂၤန့ၣ်, ဟဲတုၤဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် လူၤတၢ်မဲာ်ညါန့ၣ် ဖိသၣ်ဟီညါ, ဖံတိၢ်နိန့ၣ် ကနၣ်ထံဒီးတၢ်ဃဲၤဃဲၤ, မုၢ်ဖိဒံဖိသၣ်ဟဲဃီၣ်လၢပှၢ်ပူၤတဂၤလဲၣ်နၤ, ဒီးတၢ်လီၢ်တၢ်ကျဲသ့ၣ်ဒီးလၢညါဒီး ယဟဲဃုအီၣ်ဃးတၢ်တုၤမးမးလီၤဒီး, အံၤဒီးယတဟဲလီၤဘၣ်တတီၤဖိဒီး ယဟဲတၢ်တဘျီဒီးထံၣ်, နီၢ်ဟူသီၣ်လၢဖိသၣ်ဟီၣ်ဖျဲၣ်, အဝဲယီၤထီၣ်ကိာ်ဘိကွၢ်ကၠိဝဲလၢအံၤန့ၣ် ဖဲသ့ၣ်လ့ၣ်န့ၣ်တခိၣ်န့ၣ် အခီၣ်ထံးန့ၣ်, ဖိသၣ်ဟီၣ်ညါ ဝါ, အတၢ်စုဟူးခီၣ်ဟိးလဲၤလိၤ, ဖံဖံတိၢ်နိဒီးကွၢ်ဒီးသးကညီၤဝဲက့ၤ လၢအသူၣ်ပူၤသးပူၤလၢတၢ်ဝံတၢ်နါဒုးတအိၣ်ယံၤဘၣ်. ဖံဖံတိၢ်နိန့ၣ် လဲၤဃီတီကျဲ, တီကျဲ, တီကျဲ တၢ်ခိၣ်တၢ်ဃံဟိးတက့ၢ်လံ ဖံဖံတိၢ်နိန့ၣ်, ပှၤလဲၤလီၤ လဲၤလီၤတုၤဘျီဒုး ထံၣ်အဖိသၣ်န့ၣ် အတၢ်လီၤအဲၣ်ဒီးဖဲညါ, တၢ်ဂ့ၤသံဝါသံတညၣ်တဘျ့ဝါကဖီလီဖိကပုာ်လၢဖိယလီၤနၤဧၢ ကိးလီၤအ့ မ့ၢ်ဖိသၣ်တဂၤမ့ၢ်မတဂၤဟဲပာ်လၢခ့ပူၤလၢပှၢ်ပူၤမ့ၢ်ပှၤတလီၤကီလၢၤဘၣ်ဟီဧါ, မ့ၢ်ဘၣ်ဒီးက့မနုၤလဲၣ်, တဘျီကွၢ်လီၤဝဲဖိသၣ်န့ၣ် ဖိသၣ်ကွၢ်တၢ်မဲာ်သၣ်, မုၢ်လ့ၤ, မုၢ်လ့ၤ, မုၢ်လ့ၤ ဖိၣ်ဃဲဖိန့ၣ်တဟီၣ်လီၤဘၣ်. ဖံဖံတိၢ်နိကွၢ်လီၤ, ဖိသၣ်တဂၤန့ၣ် အဝဲဆူၣ်တီထီၣ်ဝဲလံနၤဧၢ, တူၢ်ဖးသးမုာ်တၢ်လံ. ဖိသၣ်တဂၤတၢ်မ့ၢ်ထံးမ့ၢ်တၢ်ဒီးသးန့ၣ် သရၣ်သးမ့ၢ်ဘၣ်အံးထွဲကွၢ်ထွဲန့ၣ် သးကကွၢ်ဒၣ်ဝဲ တၢ်မုာ်ခါဆူမဲာ်ညါ တၢ်တဲအီၤတၢ်လံဧၢ, တၢ်ထံတၢ်တီကစၢ်သ့ၣ်, အံၤဒ်သးဝဲဒၣ်သးမ့ၢ်ဒၣ်ဖံဖံတိၢ်နိတဂၤလီၤ, သးမၤတသ့အီၣ်တသ့ဘၣ်, သးမၤလၢဂီၤအီၣ်လၢဟါ သးမၤလၢဟါအီၣ်လၢဂီၤလီၤ. ဘၣ်ဆၣ်သနာ်က့န့ၣ် သးတမ့ၢ်ပှၤကဲဒိၣ်ကဲထီဘၣ်. သးမ့ၢ်က့ၤကွၢ်လုၢ်ဒိၣ်ထီၣ်နၤန့ၣ်, နမ့ၢ်အီၣ်ဘၣ်သးမံၤတမီန့ၣ်, နကဘၣ်ဒိၣ်ထီၣ်နဲဒီးသူၣ်ဘံယံၤတဘ့ၣ် နမ့ၢ်အီၣ်ဘၣ်သးမံၤနဲသိးသးမံၤညီၤခိၣ်သၣ်ဃံတဖျၢၣ်န့ၣ်, နကဘၣ်ဟဲဒိၣ်နဲသိးဘုမီၤတဖျၢၣ်, တၢ်တဲအီၤတၢ်လံဧၢ. အံၤန့ၣ် ခါဆူမဲာ်ညါန့ၣ် မ့ၢ်တကမၤန့ၢ်အီၣ်ထီၣ်အိၣ်ဆူၣ်အိၣ်ချ့ဆိးက့ဆါဘီတဂ့ၤ, မ့ၢ်ပှၤထံၣ်နၤတဂၤပှၤအဲၣ်, ပှၤထံၣ်ခံဂၤပှၤအဲၣ်, လၢဃုာ်ဒီးပိာ်မုၣ်ပိာ်မၢၤသူၣ်က့သးပှၢ်, တၢ်တဲအီၤ. ပှၤဖိၣ်ဃဲဖိန့ၣ် နကဲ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 , ပှၤတဘျီန့ၣ် ဖံဖံတိၢ်နိန့ၣ် ကၠီထီၣ်ဝဲဒၣ်န့ၣ် ဒီးအကသွံသၢဘ့ၣ်န့ၣ် ဖံဖံတိၢ်နိန့ၣ် ဟဲက့ၤလံ, တၢ်တနံၤန့ၣ်, ဟဲက့ၤ, ဟဲက့ၤ ဟဲက့ၤတုၤဝဲဖံဖံတိၢ်နိဟံၣ်လီၤဒီး ပှၤတဘျီညါအံၤ ဖံးတၢ်မၤတၢ်တချုးထဲန့ၣ်တၢ်ဘၣ်, အိၣ်ဒီးလံၤခွါတဂၤအံၤ, အဃိန့ၣ် ပှၤတဲက့ၤဝဲလၢဖုလီၤ. အံးထွဲကွၢ်ထွဲထီၣ်ဝဲဒၣ်အဖိၣ်ဃဲန့ၣ် တနံၤဒိၣ်ထီၣ်တကဲး, တနံၤဒိၣ်တကဲး ပှၤတၢ်ဒိၣ်ထီၣ်ချ့က့ၤနၤဧၢ, လၢတၢ်ထူဖးသးကမဲာ်န့ၣ် တၢ်လၢညါတၢ်သူတၢ်ပှဲၤ ပှၤမၤဝဲယံာ်ထီၣ်, ယံာ်ထီၣ်ယံာ်ထီၣ်မ့ၢ်တဲလၢဖုၣ်န့ၣ် ပှၤတၢ်ဖိသၣ်ခွါတၢ်မးယံၤနၤ, တုၤလၢဖိသၣ်ခွါတၢ်လီၤဒ်န့ၣ် ပှၤတလိၣ်တဲလၢၤဘၣ်, ဒိၣ်ဖိခွါစံးတစံးန့ၣ် တဲလၢၤတဂ့ၤနၤ, ခိၣ်သၣ်ဃံဆူၣ်ထီန့ၣ် လီၤတုၤဖဲဖံဘၣ်ခိၣ်န့ၣ် ကစၢ်ဆူၣ်ထီၣ်ပၠးဝဲတဘိ, ပှၤဒိၣ်ဘၣ်ဃီစ့မး, မ့မ့ၢ်ဘၣ်ဃးလၢအခီၣ်ကံၣ်ဒုၣ်ဒီး တလီၤဆီဒီးဒွဲၣ်ခီၣ်ကံၣ်ဒုၣ်ယံၤဘၣ်, မ့မ့ၢ်ခီၣ်ဒုၣ်သၣ်ဒီး ခီၣ်ဒုၣ်သၣ်ညၣ်န့ၣ် လီၤတဲာ်ဆူၣ်မးယံၤနၤ, ဒိၣ်ဘၣ်ခွါညၣ်ဝါကျိလီၤ, ဘၣ်ဒီး six pack ဒုးကအိၣ်ယံၤ တတဲဝဲယံၤဘၣ် six pack အိၣ်န့ၣ်, တၢ်လၢညါဘၣ်ဒီးတကျၢၤဒီး six pack ယံၤဘၣ်, ပှၤဒိၣ်ဘၣ်ခွါဒုးဘၣ်ဒုၣ်ဘၣ်ဒ့နၤ, အီၣ်တၢ်ဆူၣ်အတဆူၣ်န့ၣ် တၢ်တဲဝဲဒၣ်, အီၣ်တဘျီန့ၣ်တတလီၤ, အီၣ်တဘျီန့ၣ်တတလီၤနၤ, ဝဲဖံနာ်က့သးတၢ်မ့ၢ်လၢဟဲက့ၤကွၢ်လုၢ်ဒိၣ်ထီၣ်အလံၤခွါန့ၣ် တၢ်တဲဝဲဒၣ် မၤသ့အီၣ်သ့ယဲၢ်တစဲးဖိတမှဲးဖိ လၢသနၢသနၢန့ၣ် တၢ်မုၢ်ဟီဒ်န့ၣ် တၢ်တဲဝဲဒၣ်ဖံဖံတိၢ်နိန့ၣ် အဲၣ်ဝဲအလံၤခွါဒိၣ်အတဒိၣ်န့ၣ်, တပျဲဖံး တပျဲမၤ တပျဲလဲၤ တပျဲက့ၤဝဲနီတကၠိကၠိဘၣ်. မုၢ်ဆ့ၣ်ဆ့ၣ်ဒီးပာ်ဝဲဒၣ်ဖဲအဟံၣ်န့ၣ် ကစၢ်လဲၤဃုအီၣ်ဖံးအီၣ်တၢ်မၤအီၣ်တၢ်, လဲၤဃုသ့ၣ်မုၢ်ဝၣ်ဘိဒီးလဲၤလီၤဆါန့ၢ်ကစီၤပၤလၢဝ့ၢ်ပူၤန့ၣ် လဲၤလီၤဆါန့ၢ်ကစီၤပၤလၢဝ့ၢ်ပူၤနၤ, အိၣ် အနံၤအါအသီအါဘျီဒုး, ပှၤကၠီဖှိၣ်ဃဲန့ၣ်မၤတပ့ၢ်ဘၣ်, တၢ်ဂဲၤလိာ်ကွဲတဂၤအိၣ်တဂၤမၤတမုာ်လၢၤက့လဲၣ်, တၢ်စးထီၣ်နီၢ်ဆံးခါတုၤလၢဒိၣ်ထီၣ်အံၤ, သုးမုၢ်သကိးတအိၣ်နီတဘျီဒီး, ပှၤနဘၣ်တနံၤန့ၣ် အဝဲဆ့ၣ်နီၤတဲသကိးတၢ်လၢဖံဒီး အၢဖံ အၢဖံ, ဘၣ်အီၤကါအံၤ တမ့ၢ်ဘၣ် တၢ်တဲအီၤဖံ, တၢ်နကွၢ်လုၢ်ဒိၣ်ထီၣ်သးဒီး သးစံးဘျုးစံးဖှိၣ်နၤဒိၣ်မးလၢနဃိန့ၣ်, တၢ်မၤဒီးတၢ်သးအိၣ်တၢ်တဂၤ, သးတမူတအိၣ် သးတကိးတအိၣ်, အိၣ်တဂၤကဲ ပှၤဘၣ်ကျီပျုၤလၢနၤဖုတဲဝဲဒၣ်ဖံ, အိၣ်ယအိၣ်တမုာ်ဒိၣ်ဒိၣ်ယဘၣ် ဃုန့ၢ်ဘၣ်သးသကိးနီတဂၤမးနၤ, သကိးလၢပှၤကညီသ့ၣ်သ့, သကိးလၢဆၣ်ဖိကီၢ်ဖိသ့ၣ်သ့လီၤ, မ့ၢ်မံၤနီတကိးန့ၣ်ဘၣ်လီၤ တၢ်တဲအီၤဖံဧၢ လၢတၢ်တဲအီၤတၢ်လံၤဧၢ, နကမၢဖုလဲၤဃ့ဒီးတမူတကိးဒီးဖဲလဲၣ်တၢ်အံၤဖံတဲ, အါဖံ, နလဲၤလၢလၢခူပူၤလၢဝ့ၢ်ပူၤဒီး ဘၣ်ယၤလၢညါနတဲ, နလဲၤဆါန့ၢ်နသ့ၣ်မုၣ်န့ၣ်လၢ ကစီၤပၤအိၣ်မးမးလီၤ, နလဲၤသံကွၢ်န့ၢ်သးကစီၤပၤတထံၣ်, ဃုန့ၢ်သးသမူသကိးမ့ၢ်ဘၣ်တဂၤန့ၣ် တၢ်ဘျုးတထံၣ်လီၤ, ဆၣ်ဖိကီၢ်ဖိသန့ၣ်, ဃုမ့ၢ်တဘၣ်ဘၣ်န့ၣ်, မ့ၢ်ဟ့ၣ်သးတၢ်ဖံးတၢ်မၤတထံၣ်န့ၣ်ဘၣ်လီၤဖံတဲဝဲဒၣ် ခဲမုၢ်ဆ့ၣ်တဂီၤ ခဲမုၢ်ဆ့ၣ်တဂီၤနီၤတၢ်လံၤ, ဝံၤဘျီန့ၣ် ဖိၣ်ဃဲန့ၣ် သူၣ်ခုသးခုလၢနၤ, အဘျိၣ်ပိာ်ခွါဂ့ၤတလၢဃိန့ၣ် ပကိးန့ၢ်က့ၤအမံၤလၢ ဖိၣ်ဃဲကၠီဂ့ၤလၢာ်, ပှၤဂ့ၤလၢာ်ကၠီယုၢ်လီၤ, စးထီၣ်မ့ၢ်လၢခိၣ်သူလၢ်န့ၣ် တုၤလီၤလၢခီၣ်နၢကၠီန့ၣ်, လၢဝဲတစဲးမးတအိၣ်ဘၣ်နၤ, မ့ၢ်ဘၣ်ထိၣ်သတြီၤဒီးခိရံယါလ့ၣ်မ့ၣ်အူဒီး ဂ့ၤန့ၢ်ခိရံယါလ့ၣ်မ့ၣ်အူဖးဒိၣ်, ပမ့ၢ်တဲဒီးလၢပယီၤကီၢ်စတဲဒီး ပဲတခိၣ်စိညါက့လဲၣ် တဲအဖိစၢ်န့ၣ်, ဝဲတမီၢ်န့ၣ်ညါက့လီၤ ဒိၣ်ပိာ်ခွါဒီး ဝဲမၤဒီးမုၢ်ဆ့ၣ်ထီၣ်ကဒီးတဂီၤလံ, ဝဲမုၢ်ဆ့ၣ်ထီၣ်ဖဲမုၢ်နၤဃီန့ၣ် ပှၤမံတန့ၢ်ဘၣ်, တၢ်အံၤတဘျီန့ၣ် ပှၤအဝဲဒိးန့ၣ်မုၢ်ဝါထီၣ်ဝါဝါဝါတဝါဝါဝဲန့ၣ်, ဖိၣ်ဃဲန့ၣ်ဂဲၤထၢၣ်ဖီအီၣ်တ့ၤအီၣ်တၢ်လံ, ဖီအီၣ်န့ၣ်ဖံမ့ၤဖိထံဖိဒီဘိၣ်ဒီးမ့ၢ်ဖံမ့ၤဖိထံဖိဘျီ ကဲဖံတဲဝဲ အီၣ်မ့ၤနဂီၢ်တဲဝဲ, ဝဲအဖံအီၣ်ဝံၤန့ၣ် အဖံန့ၣ်လဲၤတီဒီးသ့ၣ်မုၣ်တကဒိၣ် အဝဲလဲၤ လဲၤလဲၤတုၤလီၤဖဲကစီၤပၤဟံၣ်ခီၣ်ထံးန့ၣ်, ဝဲကစီၤပၤကွၢ်လီၤဝဲဖံ, ဘျီဟဲတီဆါသ့ၣ်မုၣ်ဒီးလံဧါ, ဟဲတီဆါလံအတၢ်လံ, ဟဲတီဟဲတီကဲမိၢ်ကၠံမးယၤ ဟ့ၣ်လီၤကျိၣ် ဟ့ၣ်လီၤဖံဖံတိၢ်နိန့ၣ် အစ့တဘးန့ၣ် ဟ့ၣ်လီၤစ့တဘးလီၤဒီး ဖံဖံတိၢ်နိန့ၣ် ဟဲထီၣ်လၢကစီၤပၤအအိၣ်န့ၣ် ချံးလီၤစုချံးလီၤခီၣ်မူးမူးနီၢ်နီၢ်ယံလီၤ. ကစီၤပၤကွၢ်လီၤဒီး ကစီၤပၤန့ၣ် တၢ်သးဂ့ၤယဲၢ်တဲအဖိစၢ်န့ၣ်, ဒီးဘျီတၢ်တဲအီၤဖံ, ဒီးနဟဲတၢ်နံၣ်ပှဲၤလါပှဲၤ နဟဲဆါနသ့ၣ်မုၣ်ဒုး ကိးမုၢ်ဆ့ၣ်ကိးမုၢ်ဂီၤ ပအါပ့ၤက့ၤနၤမးမး, တၢ်မုာ်တထံၣ်လၢနဟဲထီၣ်လၢသးအိၣ်က့ၤနီတဘျီဘျီဘၣ်, မ့ၢ်နဟဲထီၣ်တဘျီညါမ့ၢ်တၢ်လိၣ်တၢ်လဲၤအိၣ်မံၤမံၤဟါ အါနၤတၢ်တဲအီၤတၢ်လံၤစီၤပၤဧၢ, အံၤဒ်တၢ်လိၣ်တၢ်လဲၤအိၣ်တမံၤနၤ, တၢ်မုာ်အရ့ဒိၣ်အတဒိၣ်အဒ်လၢသုဂီၢ်ဒ်ဖံတယာ်တဘၣ်ဘၣ်, ဒီးဖံဒီးမတၤဒုးတၢ်ဂ့ၢ်တၢ်ကျိၤနီၤနကဲတဲသ့တဲဝဲ, ပမၤစၢၤမ့ၢ်သ့ဒီးပကမၤစၢၤသ့, ပကကွၢ်မၤစၢၤကွၢ်မၤစၢၤယါဖံ တမ့ၢ်ဘၣ်တၢ်တဲအီၤတၢ်လံၤစီၤပၤ, အံၤအသးလံၤခွါကၠီဂ့ၤလၢာ်အိၣ်တဂၤနၤ, ပှၤသးလံၤခွါတဂၤန့ၣ် အဲၣ်ဒိးအိၣ်ဒီးသမူသကိးယစးထီၣ်လၢနီၢ်ဆံးခါန့ၣ် တဂဲၤလိာ်ကွဲဘၣ်သမူသကိးနီတဘျီဘၣ်, သးပာ်လၢဟံၣ်လၢဃီမးမးယန့ၣ်လီၤ. တၢ်သးအဲၣ်သးကွံဝဲ သးလံၤခွါအိၣ်တဂၤလီၤ. အအံၤဒီးတုၤလၢတၢ်ဒိၣ်တုာ်ခိၣ်ပှဲၤလီၤဒီး အတၢ်အဲၣ်ဒိးအိၣ်ဒီးသမူသကိးယဲ, ဆၣ်ဖိကီၢ်ဖိသ့ၣ်န့ၣ် ပှၤကညီသ့ၣ်န့ၣ်လီၤနၤတၢ်တဲအီၤ ပှၤကစီၤပၤနဝၤလီၤခိၣ်ကြဲးကြဲးဒီး ဖံဒီးဖိသၣ်ဒီးလၢနီၢ်ဆံးခါတမူတကိးတအိၣ်တၢ်တုၤလၢဖိသၣ်ခွါတၢ်မၤခါဒ်တယာ်ဘၣ်ဘၣ်လဲၣ်နၤ, ဒီးကလဲၤဃုဒီးတမူတကိးလဲၤဃုဒီးဖဲလဲၣ်ဖံ, မၤဘၣ်အါတၢ်ခါအံၤ, မ့ၢ်ဘျိၣ်သးတၢ်အီၣ်တၢ်အီတစဲးဖိတမှဲးဖိဖဲလီၤသ့လီၤမၢ် တၢ်အီၣ်တၢ်အီဒ်တလိၣ်ဘၣ်ဒီး မ့ၢ်န့ၣ်တၢ်တဲအီၤတၢ်စီၤပၤ, ဃုန့ၢ်သမူသကိးမ့ၢ်တဘၣ်ဒီးအံၤ, မ့ၢ်ဘၣ်ဃးလၢနကဲကၠီၤလိၣ်စီၤပၤဒီး နကျီၢ်အါနပနၢ်အါ မ့ၢ်တလိၣ်ဘၣ်ပှၤကွၢ်ကျီၢ်ဖိပနၢ်ဖိယါ, အံၤဒီးဃုန့ၢ်အီၤတၢ်ဖံးတၢ်မၤမ့ၢ်ဘၣ်နီတခိၣ်ဒီး ကဂ့ၤဒိၣ်တစဲးနၤ တၢ်တဲအီၤတၢ်လံၤ ကစီၤပၤန့ၣ်ဆိကမိၣ်တၢ်ဖိးလီၤခါဆူၣ်ဃဲ, ဃဲဃဲအၢနီၤ တၢ်တဲအီၤဖံဧၢ, သးဝဲဒၣ်သးကျီၢ်ဒီဒူၣ်ပနၢ်ဒီဒူၣ်လီၤ. တၢ်မၤသးကျီၢ်သ့ၣ်ရၢန့ၣ် သးပျဲကွၢ်ပှၤကညီတဂၤန့ၣ် 700 တဂၤန့ၣ် 700 န့ၣ်, ပှၤကညီလၢဟဲကွၢ်န့ၢ်သးကျီၢ်သးပနၢ်လၢမဲာ်ညါသ့ၣ်ရၢဒီး သးနီၢ်ကံၣ်အတဘျုးဂၤလံ. ဘၣ်မနုၤဃိလဲၣ်ကွၢ်န့ၢ်သးကျီၢ်န့ၣ် တနံၣ်န့ၣ်အတၢ်လီၤမၢ် 100, ခံနံၣ်ဒီးလီၤမၢ်ဒီး 200 ဝဲဃိန့ၣ် သးနီၢ်ကံၣ်တမၤမၤခါခါအံၤဘၣ်ပိာ်လီၤနၤဖံ သးလိၣ်ဘၣ်ဒီးလၢပှၤကညီကွၢ်ကျီၢ်နၤဧၢ, ဒီးနလံၤခွါန့ၣ်မ့ၢ် အပိာ်အပၢ်မၤသးကလီၤ ကဲတဲပၠးယၤဂ့ၢ်ကျိၤက့ၢ်ဂီၤကသ့လီၤယါ မ့မ့ၢ်သးလံၤခွါဒုးနီၢ်ဖးဒိၣ်ဖးထီယါက့ တၢ်မၤဒုးဘၣ်ဒုဘၣ်ဒ့မုၢ်မုၢ်နီၢ်နီၢ်လီၤသးလံၤခွါန့ၣ်, တၢ်မၤတၢ်မ့ၢ်ကၢ်လၢအီၣ်တၢ်ဆူၣ်နၤ တဲဝဲသးလံၤခွါန့ၣ် တၢ်စီၤပၤ မ့ၢ်နလူၢ်ကကဲထီၣ်ယၤမ့ၢ်ဟဲကျဲနပျဲ အါ ဖံ ပကဲထီၣ်လၢကၠီၤလိၣ်စီၤပၤ တၢ်အီၣ်တၢ်အီဒုး ပအီၣ်တလၢပလူဂီၤကၠီဖံ, ဒီးနလံၤခွါန့ၣ်အီၣ်တၢ်ကဆူၣ်မးနဘၢဘၢန့ၣ်မ့ၢ်ဝဲလဲၣ်နၤ, အီၣ်တၢ်လၢညါပှဲၤပှဲၤလီၤဖံတဲဝဲ. တၢ်တဲအီၤတၢ်လံၤဧၢ, မ့ၢ်ဘၣ်ဃးသဲသးလံၤခွါဒီး ပှၤအီၣ်တၢ်ဆူၣ်အတဆူၣ်န့ၣ် အီၣ်တမစၤန့ၣ် ဘုသးတတလီၤ ဒီးထီၣ်ညၣ်တပီၢ်, ဝဲဒၣ်, ဘုသးတတလီၤဒီးထီၣ်ညၣ်တပီၢ် တၢ်တဲအီၤ. ဝဲ, မ့ၢ်ဘၣ်လဲၣ်နၤ တၢ်တဲအီၤဖံ, နတဲ အိၣ်ဂ့ၤမဲာ်သၣ်တနီၤယဲၢ်သ့ ပှၤကညီပှၤကညီ ပှၤနီၢ်ဒိၣ်ဖျဲၣ်ဒိၣ်ဒိၣ် အီၣ်တၢ်ကလၢၤညါတမီၢ်န့ၣ် အိၣ်ပၠးလဲၣ်နၤ. အအိၣ်နၤ တၢ်တဲအီၤတၢ်လံၤ. ကဲ, ကစီၤပၤတဲအီၤမ့ၢ်အိၣ်န့ၣ်ကဲလံ န့ၣ်, ဒ်လဲၣ်ဒ်လဲၣ်န့ၣ် ခဲမုၢ်ဆ့ၣ်န့ၣ် မ့ၢ်ဟဲလၢသးအိၣ်တဘျီဝဲနဟါ, နဟဲဆှၢန့ၢ်သးထံၣ် သးကကွၢ်စၢ်ဘျးတထံၣ်, သးကကွံအီၣ်ညီတထံၣ်, အီၣ်တၢ်မ့ၢ်လၢာ်ဒီး တဘၣ်တၢ်နီတမံၤဘၣ်, အီၣ်မ့ၢ်တလၢာ်ဘၣ်ဒီး ဘၣ်သ့ၣ်သ့ၣ်ဒီး ဘၣ်ဃုကွၢ်ကျဲၤအီၤတကၠိကၠိဒၣ်နလံၤခွါ. တဲကတဲန့ၣ် ကစီၤပၤန့ၣ် ဟံးန့ၢ်ဝဲအဖီသၣ်တဖျၢၣ်, အဖီသၣ်တဖျၢၣ်န့ၣ် တၢ်တဲဝဲဒၣ် မ့မ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤတအီၣ်ဘၣ်ဝဲဘၣ်, အီၣ်ဘၣ်လၢကစီၤပၤလီၤ. တၢ်မနုၤန့ၣ် ကစီၤပၤတၢ်န့ၣ် အဲၣ်ဒိးပျဲအီၣ်ဝဲဒၣ်ဖိၣ်ဃဲ, ကဲတၢ်တဲအီၤဖံ, ဖီသၣ်တဖျၢၣ်က့ၤပျဲအီၣ်နလံၤခွါနီၤ, ခဲမုၢ်ဆ့ၣ်ဒီးမ့ၢ်ဟဲလၢသးအိၣ်တဝဲ. ဘၣ်နီတမံၤဝဲဒၣ် သးကဟဲကွဲဒၣ်ဝဲ. တဲကတဲန့ၣ် ဖံဖံတိၢ်နီၣ်န့ၣ် စံၣ်လီၤတီကျဲတီကျဲဒီးက့ၤ, ကစီၤပၤနံၤဒီးကမူကမူနၤ တဖျၢၣ်ဖိဒီး ကစီၤပၤတၢ်န့ၣ် အိၣ်ဒီးဖိမုၣ်တဂၤယံၤ, ဖိမုၣ်န့ၣ်အိၣ်ဝဲတဂၤကျဲလီၤ, ဖိခွါတအိၣ်ဘၣ်, ဖိမုၣ်ဝဲကိးဃၣ်ဃၢၤတအိၣ်ဘၣ်, အိၣ်ဝဲတၢ်တဂၤအံၤလီၤ, အတဒါတၢ်တဂၤအံၤ အဝဲၢ်ကိးဒီးတၢ်တဂၤအံၤလီၤ. ပှၤမ့ၢ်ဒိၣ်ပိာ်မုၣ်ဒီး ပှၤစ့ယ့ၢ်လီၤ, နကွၢ်လၢချၢဃံမးဂ့ၤ နကွၢ်လၢမဲာ်ညါဒ်စ့တံၢ်နၤ ဒီးအဖိမုၣ်အဲၣ်ဒိးဖျီၣ်အပၢ်, နတဲသကိးတၢ်လၢဖံဖံတိၢ်နီၣ်မနုၤဒ်တၢ်ဂ့ၢ်တၢ်ကျိၤလီၤ. တမ့ၢ်ဘၣ်တၢ်တဲအီၤဖိမုၣ်နီၤ, ဒီးဖံဖံတိၢ်နီၣ်တၢ်တဲအိၣ်ဒီးလံၤခွါတဂၤ အတၢ်အီၣ်တၢ်ဆူၣ် အီၣ်တဘျီန့ၣ်တတလီၤဒီး ထီၣ်ညၣ်တပီၢ်, တပီၢ်မးနီၤ, ထီၣ်ညၣ်တပီၢ်ဒီး ဘုသးတတလီၤတဲဝဲဒၣ်. ကစီၤပၤဖိမုၣ်တဲအီၤမ့ၢ်ဝဲလဲၣ်, မ့ၢ်တဲဝဲ, ပၢ်ဖိမုၣ်နီၤတဲဝဲ, မ့တမ့ၢ်အီၤမးဒီးတဲအီၤ, မ့တမ့ၢ်အီၤဒီး ဘၣ်မၤသံ ဘၣ်မၤသံပှၤလံၤခွါဒီးဟီ. တၢ်တဲကစီၤပၤဖိမုၣ်န့ၣ် ပှၤကဲဒၣ်မၤသးလၢ မၤနးဒိၣ်တစဲးတစဲးယဲၢ်ဘၣ်ဝဲန့ၣ် ဒိၣ်ပိာ်မုၣ်ဒုးဂ့ၤနၤ, တၢ်မၤစးထီၣ်မ့ၢ်လၢနီၢ်ဆဲးကါတုၤလၢမုၣ်ကနီၤထီၣ်အံၤန့ၣ် တကျ့ဘူးပိာ်ခွါနီတဘျီဘၣ်, တီၢ်စီတီၢ်ဆံထီၣ်အသးန့ၣ် ပိာ်ခွါကးအဲၣ်နၢ်သ့ၣ်ကွၢ်ဟ့ပိာ်ခွါဘျးဘျး တကနၣ်ဃုာ်ပိာ်ခွါမးပှၤဝဲန့ၣ်, ပမ့ၢ်တဲလၢတၢ်ကတိၤလၢာ်ဒီး ပှၤကညီလၢသွံၣ်ဒိၣ်န့ၣ် ခံပူၤဒီးအ့ၣ်တကျီၢ်စံးထၢယံၤ မၤဝဲယဲၢ်န့ၣ်မးဒၣ်န့ၣ်, ဝါ, ပမ့ၢ်တဲလၢဖံဖံတိၢ်နီၣ်တကပၤန့ၣ် ဟဲက့ၤလံ, ဝါ, မ့မ့ၢ်လၢ ဖိၣ်ဃဲကၠီတဂ့ၤလၢာ်န့ၣ် ခိးကွၢ်လၢအဖံခိၣ်န့ၣ် ကွၢ်ကွၢ်တဖျၢၣ်ဖိဒီး အဖံဟဲက့ၤပၢၢ်လံ ဒီးတၢ်ကိၢ်တၢ်ဂီၤ ကစၢ်ဒ်သးဃိသးဃဲ တၢ်ကဘၣ်လဲၤလီၤလၢကစီၤပၤနိၣ်ပူၤန့ၣ် ဖးယံာ်ဖိညါယဲၢ်, ဟဲက့ၤဟဲက့ၤတုၤဝဲဖဲဟံၣ်ပူၤလီၤဒီး ဟံးန့ၢ်ဝဲဖံထံတကွၢ် ပလီၢ်ဖံဟဲဖံ, တၢ်အိၣ်သးမၤကၠီလီၤန့ၣ်လဲၣ် ကစၢ်စီၤပၤန့ၣ် စီၤပၤတဲနၤယဲၢ်လဲၣ် တၢ်လံၤအိၣ်ကီးကီးဖံလဲၣ်, ဒီးဖံ, တၢ်ဖံးတၢ်မၤန့ၣ်ဧါ, ဃုန့ၢ်သးသမူသကိးဘၣ်ကၠိကၠိယၤ, တမူတကိးတဃုဘၣ်ဘၣ် တၢ်မၤတၢ်ဖံးတၢ်မၤန့ၣ် န့ၣ်အိၣ်ကီးအိၣ်ကီးဖံတဲ, ဝါဒီးပသူၣ်က့သးပှၢ်လၢကးကရီကဒါပှၤက့န့ၣ်တဂ့ၤမး, ဖံတဲဒီးပဟးထီၣ်ပီၣ်ချၢပီၣ်ချၢဒီး ပဂံၢ်တအိၣ်ပဘါတအိၣ်, ပဟဲက့ၤဒီးလီၤဘှံးလီၤတီၤ အိၣ်ဘူးအသးမ့ၢ်ဝံၤမးဖံတဲ, ဝါဘျီန့ၣ် ဝံၤကသုၣ်ဝဲအဖံဃဲဃဲ ဘံၣ်န့ၢ်ဝဲအစု စံၣ်န့ၢ်ဝဲအခီနၤ, ယၤဖုန့ၣ် ဖံန့ၣ်အိၣ်ဘူးအသးဝံၤလီၤန့ၣ်, ကဲ တၢ်တဲအီၤတၢ်လံၤဧၢ, အံၤဒ်နဖါတံၢ်ကစီၤပၤဒီး တဲဒၣ်လိၣ်ဘၣ်ပှၤကွၢ်ကျီၢ်ကွၢ်ပနၢ်ဖိနၤ မ့ၢ်နကွၢ်ကကဲဧါဖံတဲ, ကွၢ်ကဲကွၢ်ကဲတဝဲဖံဘၣ်နီတမံၤဘၣ်, တဘျီန့ၣ်အဖံန့ၣ်ထုးထီၣ်ဒီး တဲဝဲဒၣ်ဖီသၣ်တဖျၢၣ်, အံၤတၢ်တဲအီၤတၢ်လံၤ ကစီၤပၤဒီးပျဲအီၣ်နၤ ဖံဒီးနပျဲအီၣ်လၢသးဒီးပ့ၢ်ဝဲလဲၣ် နသူၣ်က့သးပှၢ်လံ အီၣ်နၤလၢမဲာ်ညါန့ၣ် နအီၣ်မ့ၢ်တလၢာ်မးသးကအီၣ်က့ၤ, ပ့ၢ်ဘၣ်ပ့ၢ်ဘၣ် တၢ်တဲအီၤတၢ်လံၤ ကစီၤပၤပျဲအီၣ်နၤဒီးကဘၣ်အီၣ်လီၤတၢ်တဲအီၤ, တဘျီန့ၣ် အဝဲလဲၤဟံးန့ၢ်ဃဲၤန့ၢ်ကိၢ်လီၤဝဲခံက့, အကစၢ်အီၣ်ဝဲတက့ၢ် ပျဲအီၣ်ဝဲဖံတက့ၢ်, ဝါအဖံဒီးအီခံဂၤန့ၣ် အီၣ်ဝဲတၢ်ဝံၣ်ယံၤ တၢ်ဖီသၣ်ယံၤ တအီၣ်ဝဲနီတဘျီဘျီယံၤဘၣ် တၢ်စီၤပၤအီၣ်ဝဲတဂၤလဲၣ် အီၣ်ဘၣ်ထံန့ၣ် ဝံၣ်အတဝံၣ်န့ၣ် လ့ၣ်စုဆိခီၣ်ပှၢ်ယံၤလၢစုန့ၣ်ကတိၤယၤဒီးတၢ်န့ၣ်, တမီၢ်န့ၣ်ညါညါဝံၣ်န့ၣ်မီၢ်န့ၣ်, ပှၤနၤ, ဝံၤလီၤန့ၣ် တၢ်တဲပၢၢ်တုၤလၢမုၢ်ဟါကဒီးတဟါန့ၣ် ပှၤစီၤဖိၣ်ဃဲဒီးမံတန့ၢ်ဘၣ်နၤ, ဆိကမိၣ်, ဆိကမိၣ် ဆိကမိၣ်ဃၣ်လ့ၣ်လိာ်သးခံန့ၣ် တဝီဝီခံဝီဝီ အၢဖံ မ့ၢ်လၢတၢ်လံၤ ကိးဒီးနၤန့ၣ်, ပှၤဖံမံဘၣ်န့ၢ်လဲၣ်နၤ, နမံမ့ၢ်တန့ၢ်နအိၣ်ဃိဒိၣ်ဖံဝဲဖံမံန့ၢ်တဝဲ, တဲကတဲဒီးအဖံန့ၣ် တီၢ်လိာ်သးန့ၣ်မံဒီးနၤအဖံန့ၣ်, ဖိၣ်ဃဲန့ၣ် အိၣ်ဘူးဒီးလၢမုၢ်ဝါထီၣ် ပံလ့ပံလ့ ပှၢ်ဂဲၤထၢၣ်ဖီအီၣ်တ့ၤအီၣ်တၢ်ဂီၤမး, ဂဲၤထၢၣ်ဖီအီၣ်တ့ၤအီၣ်တၢ်ဝံၤလီၤဒီး ကဲဖံဧၢ မုၢ်ဝါထီၣ်တၢ်လံတဝဲ ဂဲၤထၢၣ်အီၣ်မ့ၤအီထံဝံၤပှၤဖျီလီၤတဝဲ ဒီးတပျၢ်ဘၣ်မ့ၤတပျၢ်နါဒီး, တပျၢ်ဘၣ်မ့ၤပျၢ်နါ ဖိၣ်ဃဲဒီးလဲၤမၤဘၣ်ကၠီၣ်စုလီၤန့ၣ် ပျၢ်န့ၢ်အဖံမဲာ်ထိးန့ၢ်အဖံမဲာ်မူးမူးနီၢ်နီၢ်ဝံၤလီၤဒီး, ဝါ အီၣ်သကိးမ့ၤအီၣ်သကိးထံခံဂၤန့ၣ် ပှဲၤဒီးတၢ်မဲာ်နံၤမဲာ်အ့ ပတဲမးအိၣ်ဒၣ်ဒီဖံလံၤခံဂၤန့ၣ်, နီၢ်ဖှီၣ်နီၢ်ယာ်နာ်က့သ့ၣ်ဒီး တၢ်သူၣ်ဘၣ်ဖှီၣ်သးဘၣ်ဖှီၣ်တအိၣ်ဘၣ် သူၣ်ဖှံသးဖှံထီဘိလီၤခံဂၤန့ၣ်, အဖံဒီးတၢ်အိၣ်ဆူၣ်အိၣ်ချ့ဂ့ၤဒီးယနၤ တဲဝဲဒၣ်ပိၢ်စၢ်န့ၣ် ပှၤသးပှၢ်လၢညါ ဘၣ်ဒီးကအီၣ်ဘၣ်ကသံၣ်ဘ့ၣ်ဒီး ဒ်သိးလၢညါန့ၣ် တအီၣ်ဘၣ်ဆိကမိၣ်တဂဲၤ phone တဂဲၤ internet လဲၤဘၣ်ကိးမံကိးဂဲၤ တအိၣ်ဘၣ်ယဲန့ၣ် မၤသးတၢ်အိၣ်ဆူၣ်အိၣ်ချ့ဂ့ၤလီၤဆီတစဲးဖိနၤ အီၣ်တုၤလၢအီၣ်မ့ၤအီထံဝံၤလီၤဒီး ကဲ တၢ်လံ ဝံၤလီၤတၢ်ဖိမၤဖိဖျိးခီဖံတဲ ပှၤအလံၤခွါန့ၣ် သီဝဲဆ့ကူဆ့ကၤညါပြံညါပြဲ တလဲၤဒီးကစၢ်နီတစဲးဘၣ် အကစၢ်န့ၣ်လဲၤလၢကၠီၤလိၣ်ကၠီၤပၤဖိခွါနၤ ဘၣ်မနုၤဃိလဲၣ် တၢ်ညၣ်ဝါကျိၣ်လီၤ ညၣ်ဝါန့ၣ်တဲအပိၢ်စၢ်န့ၣ် ဝါဘျ့နီၢ်ဆိဒံး တမ့ၢ်ဝါဒ်သိးကီၤလၤဝါယိယိဘၣ် ဝါဘျ့ ဒိၣ်ပိာ်ခွါတစ့မဲာ်တဆိၣ်ဒီးသူသူပျုၤဒီးဂီၤဂီၤဖိ ခါဆူၣ်န့ၣ် ကမူၣ်ကမူၣ်ကမူၣ် တစဲးဖိတမှဲးဖိမၤဝဲ ဝံၤဒီးထၢၣ်ကညီပိာ်ကျးဖျၢၣ် လဲၤပျးဝဲဖံခံနၤ ဝါ တ့လီၤဖဲသဝီပူၤထံၣ်န့ၣ် အ့ၣ် ကစၢ်ကျီဘီဧၢ ပှၤပိာ်မုၣ်န့ၣ်ထံၣ်ဒ်န့ၣ် ပှၤစွဲဒိၣ်ပိာ်ခွါဂ့ၤတဂၤန့ၣ် ပှၤတနီၤနီၤတဆ့စုမးက့နၤ ပှၤပိာ်မုၣ်လၢမ့ၢ်ဆၢထၢၣ်ကွၢ်တၢ်တဂၤခံဂၤန့ၣ် အ့ၣ် အ့ၣ် တဝဲတၢ်တဂၤန့ၣ် ယတၢ်ဧဲတဝဲ နတၢ်မ့ၢ်အီၤယတၢ် ပှၤပံာ်ကၠိလိာ်သးမၤဒၢၣ်သးအိၣ်ဒ်နၤ ပှၤဒိၣ်ပိာ်ခွါဒ်ဂ့ၤတမီၢ်နၤညါက့ တမ့ၢ်ထဲန့ၣ်မုၣ်ကနီၤဘၣ် မုၣ်ကမဲမုၣ်လံၤမုၣ်ပှၢ်စွဲကၠီ ကွၢ်ဒ်ဒီးမဲာ်သၣ်ချံကျိၣ်လီၤခီပူၤအီၤ ထီၣ်မး အ့ၣ် အ့ၣ် ဖံဖံတိၢ်နီၣ်တၢ်အိၣ်ဒီးလံၤခွါတၢ်ဒီး တတဲဝဲနီတဘျီဘျီလဲၣ် တၢ်မ့ၢ်တဲဘၣ်ပှၤဒီးပလဲၤအိၣ်သကိးတထံၣ် ဖံဖံတိၢ်နီၣ်လၢလံၤခွါန့ၣ် ကျဲဘၣ် လွဲ လွဲလီၤဖဲခူပူၤလၢဝ့ၢ်ပူၤန့ၣ် ပှၤပှ့ၤထီၣ်ပှ့ၤလီၤတၢ်သ့ၣ်ထီၣ်န့ၣ် ပၢၢ်တုၤလၢပိာ်ခွါန့ၣ် ပှၤကွၢ် အ့ၣ် အ့ၣ် တၢ်ပိာ်ခွါမ့ၢ်ဒိၣ်ပိာ်ခွါဂ့ၤလံ မ့ၢ်ဟဲလီၤတဲာ်လၢမူခိၣ်နၤသမံနၤသါတမ့ၢ်ဝဲလဲၣ်နၤ တမ့ၢ်လၢအဆ့ကူဆ့ကၤခံဘ့ၣ်တၢ်တလဲၤလီၤနီၢ်က့နၤ ပိာ်ကျးကဲဟီၣ်ခိၣ်ဂီၤယဲဒီးတၢ်န့ၣ် ကွၢ်လွဲ လွဲ လွဲလွဲတုၤလၢကစီၤပၤဟံၣ်ခီၣ်အံၤဘျီဒီး အဖံတဲကဲတၢ်တဲအီၤတၢ်လံ အိၣ်ခိးဖံဘ့ၣ်နီၤ ဖံကလဲၤထီၣ်ဆိဝဲကလၢကစီၤပၤအိၣ်ဘျးဝဲနၤခွါ တဲကတၢၢ်န့ၣ်န့ၣ် တၢ်တဲဝဲဒၣ် ဖံဖံတိၢ်နီၣ်နုာ်လဲၤဒီး လဲၤထီၣ်တုၤဘျီန့ၣ် ပှၤလၢန့ၣ်ကစီၤပၤဒီး ပာ်လီၤဖဲခိခိၣ်န့ၣ် ပှၤပှၤဖီပာ်နၤမ့ၢ်တကပၤဖးဒိၣ် ဝံသးတတလီၤန့ၣ် ဒီးထီၣ်ညၣ်ဖဲန့ၣ်တပီၢ် ပှၤကသူဟီၣ်ဘီၣ်ဒီး နမူနဆီတဲတသ့တဲတဘၣ်လၢၤဘၣ်နၤ လဲၤထီၣ်တုၤလီၤဒီး ချံးလီၤစုချံးလီၤခီလံ အူဆးလီၤဝဲကစၢ်စီၤပၤမုၢ်မုၢ်နီၢ်နီၢ်လီၤဒီး ကစၢ်စီၤပၤတဲအီၤဖျီဖံ နဟဲတဂၤလၢ် ဟဲတဂၤဝဲလဲၣ်တဲဝဲတၢ်တဲအီၤ ကစၢ်စီၤပၤ သးဟဲကွဲနၤသးလံၤခွါလံ တၢ်တဲအီၤ ဒီးနလံၤခွါအိၣ်ဖျီၣ်တဲဝဲ အိၣ်လၢကီၢ်လၤဒ့လံန့ၣ်ဝဲ ဖဲဃီတဲာ်ခိၣ်ခီၣ်ထံးတၢ်နၢၣ်ထံးန့ၣ် လဲၤကွၢ်န့ၣ်မီတဲဝဲ ကဲဖိမုၣ်နီၤ လဲၤကွၢ်ကၠူၣ်ဘျးဒ်မ့ၢ်မ့ၢ်လီၤယၤ ပှၤကစီၤဖိမုၣ်န့ၣ်လဲၤလၢကဒ့ပိာ်မၤသးလၢဝ့ၤဒိၣ်သ့နီၤ မ့ၢ်တဲကလီၤကွၢ်တစဲးဒ်ဝ့ၤဒိၣ်သ့ လဲၤထီၣ်ကွၢ်တၢ်လၢကဒ့ပိာ်န့ၣ် ကွၢ်လီၤဝဲ ဃဲဃဲထံၣ်ပသ့ထၢဝဲဖိဃၢၤန့ၣ် ပၢ်လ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 ၢ် တဟ့ယုၢ်န့ၣ် ပှၤသီညါထါ ကွၢ်ဒီးထံၣ်န့ၣ် မဲာ်သၣ်ချံကျိၣ်အကိာ်ပူၤအီၤထီၣ်မး အ့ၣ် အ့ၣ် စးထီၣ်မ့ၢ်လၢယသ့ၣ်ညါသး ယကဲထီၣ်ပှၤပိာ်မုၣ်အံၤဒီး ပိာ်ခွါလၢဟဲစးအဲၣ်အီၤဒီး အိၣ်ဒီဒူၣ်ဒီထၢအဂ့ၤတဖၣ်အဂ့ၤမးန့ၣ် သးသူၣ်တပိာ်သးတဝးနီတဂၤဘၣ်နၤ ထီၣ်ထီမးလၢအ့ၣ်အ့ၣ် ဒီးဖံဖံတိၢ်နီၣ်အလံၤခွါတဂၤဒီး ဂ့ၤတပှၢ်တၢၢ်န့ၣ် ကွၢ်တုၤန့ၣ်န့ၣ် သူၣ်ကၢ်သးဘဲနီၢ်ဆိဒံးနၤဧၢ ဝဲကိာ်ပူၤအီၤ ဝဲစုတနီၤထီၣ်ခီၣ်တနီၤထီၣ်လံ ဟဲက့ၤတုၤတုၤတုၤ ဖီလီၤဖိမုၣ်နီၤ နထံၣ်ဧါ ဒီးယထံၣ်မ့ၢ်ပၢ်ဒီး တၢ်အိၣ်ဖဲတၢ်ခီၣ်ထံးန့ၣ် ကဲမူယမၢယၤလဲၤကိးန့ၢ်တထံၣ် ယကပျဲအီၣ်မ့ၤဖိတံၤဖိဒ်မ့ၢ်အီၣ်ဝဲကလၢာ်ယၤ အီၣ်မ့ၢ်တလၢာ်ဘၣ်ဒီး ယကလဲၤဖျိဒံးဘၣ်ဝဲ ပှၤဖံဖံတိၢ်နီၣ်နၤအီၣ်လံၤခွါဘူၣ်လဲၣ် ဘၣ်ဃးလၢအီၣ်တကပၤဒီး အလိၣ်တဲဘၣ် ကနဲအီၣ်မ့ၤန့ၣ် အံသၣ်မှံၤသၣ်မးန့ၣ် လၢာ်ဒီတလီၤဒီး ပှၤကၠိဖိန့ၣ်ဒီး ဖိၣ်ဃဲထီၣ်လံ ဟဲထီၣ်တုၤဖဲဟံၣ်ပူၤန့ၣ် ကစီၤပၤဖိမုၣ်ဖဲလၢအပျဲၢ်မုၣ်ဖဲခီၣ်ထံးတဂၤခံဂၤန့ၣ် ကွၢ်ဒီးကွံပံကၠိလီၤသး အ့ၣ် တၢ်တဂၤယထံၣ်ဆိ တၢ်တဂၤယထံၣ်ဆိ ဝဲ ဒီးခွါဂ့ၤတမီၢ်ယဲ နထံၣ်ဆိယထံၣ်ဆိယဲလီၤ ဝဲဖိၣ်ဃဲဒီးလဲၤအူဆးလီၤဝဲဝံၤလီၤဒီး ကဲတၢ်တဲအီၤဖိဒိၣ် နမ့ၢ်ပှၤကိးယဲနမံၤယဲလဲၣ်နၤ တၢ်တဲဖါတံၢ်ကၢ်စီၤပၤ ဒီးယဖံဒုးကိးန့ၢ်မံၤလၢကၠီဂ့ၤလၢာ် ကၠီဂ့ၤလၢာ်မး မံၤဒီးကစၢ်ဒုးဖးလဲၢ်ညါနၤ ဂ့ၤလၢာ်ကၠီလၢအတကွဲးဒိၣ်မး ပှၤကစီၤပၤမးကွၢ်ဂ့ၤဒီး တၢ်မၤကစီၤပၤကွၢ်ဂ့ၤလၢကစီၤပၤကအဲၣ်အီၤယဲတမ့ၢ်ဘၣ် ကစီၤပၤန့ၣ်အိၣ်ထီၣ်တၢ်လၢသးပူၤ ဖံဖံတိၢ်နီၣ်န့ၣ် ယကွၢ်လၢလၢအကွဲးဒီး မၤလၢအလံၤခွါမ့ၢ်ဂ့ၤထီၣ်လံ မ့ၢ်လဲၤထံၣ်န့ၢ်ဒီးဝဲက့ၤဖဲလဲၣ်နၤ ကဲ တၢ်တဲအီၤဖိဒိၣ် နဖံတဲလၢနအီၣ်တၢ်ဆူၣ် နအီၣ်တဘျီလၢာ်ဘုသးတတလီၤ ဒီးထီၣ်ညၣ်တပီၢ်မ့ၢ်မ့ၢ်နီၤယၤယၤ မ့ၢ်တၢ်တဲအီၤဖါတံၢ် ကဲမ့မ့ၢ်န့ၣ် ကဲအီၣ်စၢၤဘၣ်ဒံး ဖဲခိၣ်ခိၣ်သ့ၣ်တဖၣ်န့ၣ် နတၢ်အီၣ်လဲၤလဲၤလီၤ အီၣ်မ့ၢ်လၢာ် နအီၣ်မ့ၢ်လၢာ်န့ၣ် ဘၣ်နီတမံၤဘၣ် မ့ၢ်ဘၣ်ဃးလၢအဘူးအလဲန့ၣ် ဖံဖါတံၢ်ကဟ့ၣ်နၤဒၣ်ဝဲ နဟါ တကၠိဖိန့ၣ်လဲၤထံၣ်နီၤဖဲခိၣ်ခိၣ်န့ၣ် ပှၤနၢမူတၢ်လၢအီၣ်လၢနၢမူနၢဆှီယဲ တအီၣ်ဘၣ်နီတဘျီဘျီဘၣ်နၤ ဖိၣ်ဃဲန့ၣ်ဒုးတမဲာ်ဆှးဘၣ် မ့ၢ်ဘၣ်အီၣ်ဒီးအီလီၤဝဲန့ၣ် တကျၢၤမဲာ်ဆှးယဲဘၣ် အီၣ်န့ၣ်နာ်ကသ့ၣ်န့ၣ် အဒိၣ်ပိာ်ခွါဂ့ၤဂၤတဂ့ၤဂၤန့ၣ် ပှၤပိာ်မုၣ်မးပံၣ်ကၠိလိာ်သးလၢအဃိဒီးဒုး နဆိကမိၣ်တကဂ့ၤညါတထဲလဲၣ် တၢ်မၤအကစၢ်န့ၣ်တကျၢၤဘၣ် အဒိၣ်ပိာ်ခွါဂ့ၤထဲလဲၣ် အဖီဘၣ်ထဲလဲၣ် အကွၢ်လိာ်သးဒ်ပှၤကညီထါမတၤအံၣ်စဖရ့လီၤမးဒ်ဧါ, တပာ်ဒိၣ်အသးယဲဘၣ်, တၢ်မၤဒုးကဲဒၣ်ဖိၣ်ဃဲဒီး တမ့ၢ်လၢဖိၣ်ဃဲတကျ့ၤဘၣ်, ဖိၣ်ဃဲမ့ၢ်တကျ့ၤဒုး အခီၣ်လီၤဖီၣ်တဘျီဘျီဒ်တၢ်န့ၣ်, ဖိၣ်ဃဲန့ၣ် တၢ်ထီၣ်ဝဲမ့ၤတပၢၤဖျၢၣ်န့ၣ် လဲၤမၤဖှံ, တပၢၤဖျၢၣ်န့ၣ်တပြံဒီး ဖးပျဲၢ် ဖှဲးလီၤဝဲလၢအစုန့ၣ်ခံခီ, ဘၢလီၤဖဲလံာ်ဘါပူၤန့ၣ်, တမၤလၢလီခီယိယိဘၣ်, လံာ်ဘါလၢလီခီစလိၤဖးဒိၣ်ပူၤန့ၣ်, လူလီၤထီၣ်ညါဖဲန့ၣ်တကဝၤ, ဖးပျဲၢ်ဘ့ၣ်လီၤပြးပြးပြး ဘ့ၣ်လီၤဝဲကဲ အ့ဒံယါကီၢ်ဘ့ၣ်လီၤယဲန့ၣ်, ဖးပျဲၢ်အီၣ်ညါတမီမီပှဲၤကီၢ်ပူၤ, အီၣ်တအီၣ်, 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 ယၤ ဖိအီၣ်ဝဲလၢာ်သး အီၣ်ဝဲလၢာ်န့ၣ် အိၣ်ဒံးတကပၤဒံး, ပှၤလူလီၤလံနီၤ, လူလီၤဝံၤန့ၣ် တကသူန့ၣ် ဖီၣ်ဒီးကပၢၤလူလီၤက့ၤဖျိ, ကသူတပၢၤမ့ၤတပၢၤန့ၣ် သုးလၢတၢ်ကတီၢ်ထံးနၤဧၢ, ဝဲဒီးကစီၤပၤဖိမုၣ်ကွၢ်တထံၣ်န့ၣ်, ပှၤတၢ်ဒိၣ်ပိာ်ခွါဂ့ၤတမီၢ်အံၤ, နကပတြၢၤက့ၤက့လၢမး ပတြၢၤတဘၣ်လၢ, ကနဲအဝဲအီၣ်တၢ်မးတၢ်ခိၣ်ဟိးမးန့ၣ်, အဂ့ၤခဲလၢာ်လဲၣ် နဆိကမိၣ်ဝဲဒၣ်, မ့ၢ်အ့ၣ်နီၤဒီးမ့ၢ်ကနၢမူလီၤဒၣ်ယၤတယၤတဘၣ်လၢၤဘၣ်နၤ, ဖိၣ်ဃဲယါလံနၤ, အီၣ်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 ယၤ ဖိန့ၣ်အီၣ်ဝဲလၢာ်သးနၤ, ဒီးကသူဒီးဟီၣ်ဘီၣ်ညၣ်အုၣ်ထံမနုၤထံတၢ်တိၢ်တၢ်ဂဲၤထံဖိနီၢ်ဖိ, ယံာ်လၢကလ့ၣ်ကၠီဃုာ်ဒီးတပၢၤလၢလီခီကနၤဧၢ, ဝဲကစီၤပၤဒဲကံညါ ပၢ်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  ထံဆါထံဆါဖိဒိၣ်, ဃ့ဒၣ်နတၢ်အံၤဒီး နအီၣ်လၢာ်ဒီးယမုာ်တၢ်တဲအီၤဒ်တဲ, စးထီၣ်မ့ၢ်လၢတံသ့ၣ်ညါသးပှၤကညီအံၤ ပှၤအီၣ်တၢ်ဆူၣ်ယထံၣ်ဘၣ်နီတဘျီဘၣ် အါအါ တၢ်တဲအီၤဖါတံၢ်, နထံၣ်ဘၣ်တၢ်စှၤဒ်လီၤ တၢ်အံၤဒီးတၢ်အီၣ်ဝံၣ်ကဲအံၤ, နီၢ်ကီၢ်ကီၢ်န့ၣ် မ့ၢ်အိၣ်န့ၣ် ယကအီၣ်ဒံးတၢ်ဟီ တၢ်တဲအီၤ, ဝဲ, ဘၣ်လံဘၣ်လံ တၢ်တဲအီၤဖိဒိၣ်, နအီၣ်ယံၤနဖၢဖၢကသဲၣ်ဖးဒီး, ကဲ တၢ်တဲအီၤတၢ်ဖံ, အံၤဒုးတမူတဒါစ့ၢ်ဒံး မ့ၢ်နလံၤခွါတဂၤဒီး ကဘၣ်အိၣ်တီၢ်နသးဖဲနီၤ ကဘၣ်တူၢ်ငါကဘၣ်ကွၢ်ကွၢ်ကျီၢ်ကွၢ်ပနၢ်န့ၣ် အၢန့ၣ်, ကဲမိၢ်က့မးယၤ, က့ၤဟံးန့ၢ်ကျိၣ်ဖိစ့ဖိနီၣ်တဆံခံဆံ, ဘၣ်ဃးလၢအလံၤခွါစုဘိးခီၣ်လဲ, မၤန့ၢ်ဒီးတၢ်အီၣ်တၢ်အီ တဲဆ့ကူဆ့ကၤအသီ, ပှၤဖဲဖံဖံလီၤဒီး ဟးထီၣ်လၢအနံၣ်ပီၤက့ပီၤခီဒီးလီၢ်လံၤဖီဃး ဟးဘျီဘျီတၢ်ဖိလံၤဖိဃၢ် တၢ်မၤယံၤလီၤနၤ, ပှၤပှၤဟ့ၣ်လီၤဖံဖံတိၢ်နီၣ်န့ၣ် သူၣ်ခုသးခုမး တၢ်တဲအီၤတၢ်လံၤ, ဖံက့ၤဆၢထီၣ်ပဲာ်ဒီးနီၤ တၢ်တဲအီၤဖံဧၢ မ့ၢ်ချုးမ့ၢ်ဒၣ်မးက့ၤအိၣ်သကိးနၤအီၤဖံတဲဝဲ, မၤနၢ်မ့ၢ်လီၤနီၤဖံတဲ, ဖံဖံတိၢ်နီၣ်န့ၣ် ဟဲက့ၤထီၣ်န့ၣ်ထီၣ်န့ၣ်ထီၣ်န့ၣ်က့ၤ, ဖိၣ်ဃဲကွၢ်ထွဲဖံက့ၤန့ၣ်မဲာ်ထံလီၤ ဒီးကစီၤပၤတဲအီၤကဲကဲကဲ တၢ်တဲအီၤဖိဒိၣ်, စးထီၣ်ဖဲမုၢ်တနံၤန့ၣ်ခါဆူညါန့ၣ်, နကဘၣ်ကွၢ်န့ၢ်ဖါတံၢ်အကျီၢ်နီၤ, တၢ်မ့ၢ်ဖါတံၢ်ကျီၢ်န့ၣ်, လၢညါပှၤဟဲကွၢ်ဒ်တဘျုးဂၤညါတံၢ်တဲ, ပှၤဟဲကွၢ်တနံၣ်ဒီးလီၤမၢ်တကယၤ, ခံနံၣ်ဒီးလီၤမၢ်ခံကယၤ, သးကျီၢ်န့ၣ် သးပျဲကွၢ်ညီနွံကယၤနွံကယၤန့ၣ်, ဘၣ်တနံၣ်နံၣ်န့ၣ် အိၣ်ဒီးက့ၤဖဲလွံၢ်ကယၤယဲၢ်ကယၤလီၤ. အံၤဒ်နကွၢ်ကျီၢ်မ့ၢ်လီၤမၢ်န့ၣ်, ဖါတံၢ်ဒ်ကနီၢ်စံၣ်ဒီးက့ၤနၤလီၤ, တၢ်မ့ၢ်တစံၣ်ညီၣ်နၤတၢ်နီတမံၤဘၣ်, နကွၢ်ကျီၢ်မ့ၢ်တကျၢၤဒီး ပနီၢ်စံၣ်နၤလီၤ, ပကဃုက့ၤပှၤကညီလၢသီဒီးလီၤ တၢ်တဲအီၤ ဖိၣ်ဃဲတဲအီၤတဘၣ်တၢ်နီတမံၤဘၣ် တၢ်တဲအီၤဖါတံၢ်, သးကွၢ်ကျဲၤပြးလီၤ တၢ်တဲအီၤ, ဝါ, စးန့ၣ်ဖဲအဟံၣ်လီၢ်ခံန့ၣ် ကစီၤပၤတ့န့ၢ်ဒဲဖိကၠီၣ်ဖဲန့ၣ်တဖျၢၣ်ဖိက့ၤ, အီၣ်နၤလဲၤပာ်ဝဲဒၣ်ထၢၣ်ဖိမီၤဖိဖဲန့ၣ်ဃဲ, ဝါမ့ၢ်ကစီၤပၤတဂၤန့ၣ် အဲၣ်ပျဲၢ်အဲၣ်ဘီၣ်ယလီၤ, ကဝ့ဝဲနုာ်နုာ်လီၤနၤ, မ့မ့ၢ်ဒ်သိးလၢဂီၤခီန့ၣ် ပှၤဘၣ်ဖီန့ၢ်မ့ၤန့ၣ်ခံတလီၤ, ခီဖျိလၢခံတလီၤန့ၣ် ဂီၤခီန့ၣ်အီၣ်ဝဲတတလီၤအဂီၢ်, ဒီးကျီၢ်ညၣ်န့ၣ်တကံလိ, ကျီၢ်ညၣ်န့ၣ်တပီၢ်, ဒီးမ့မ့ၢ်ခီခံတလီၤဒီးလၢမုၢ်ထူၣ်ခါအဂီၢ်ဒီးတဝီဒီး, ပှၤဖီန့ၣ်ပှၤကစီၤပၤကၠွဲန့ၣ်, တနံၤန့ၣ် ဘုသးန့ၣ်သၢတလီၤ, ထီၣ်ညၣ်န့ၣ်သၢပီၢ်, ဝါဖိၣ်ဃဲန့ၣ် အီၣ်ဒီးအမံမုာ်မုာ်အီၣ်ဝံၣ်ဝံၣ်လီၤ. ပှၤအိၣ်ဒီးကစီၤပၤဝဲန့ၣ် ခံသီသၢသီ, ကစီၤပၤဖိမုၣ်န့ၣ် တၢ်တွဲထံၣ်ဘၣ်ဝဲဖိၣ်ဃဲဒ်ကိးမုၢ်နံၤကိးမုၢ်ဟါန့ၣ် အသူၣ်ဖှံသးဖှံတကၠိၢ်ယဲနၤ, တၢ်မၤအဝဲသူၣ်အ့န့သးအ့န့တကၠိၢ်လၢမ့မ့ၢ်လၢအပျဲၢ်မုၣ်သ့ၣ်န့ၣ် ထံၣ်ဒီးဖိၣ်ဃဲန့ၣ် ပှၤ တဆ့စုတဆ့ခီၣ်တၢ်မုၢ်ဂီၤခီဒီးလဲၤဆှၢန့ၢ်ဖိၣ်ဃဲမ့ၤ, မုၢ်ဘၣ်လီၤဒီးလဲၤဆှၢန့ၢ်ဖိၣ်ဃဲမ့ၤ, ကစၢ်ကွၢ်က့ၤတမုာ်လီၤယဲနၤ, ပှၤ မၤဒီးတဂီၤလီၤန့ၣ် အဝဲကဂဲၤထၢၣ်ဖီဒ်လၢဖိၣ်ဃဲအဂီၢ်လီၤ. အပျဲၢ်မုၣ်န့ၣ်ကဖီၣ်ယဲ, ဟ့ဟ့ဟ့, သုတဘၣ်လိၣ်ဖီၣ်မ့ၤဖီၣ်ထံတဂ့ၤ, မ့ၢ်နသုဖီၣ်မ့ၤဖီၣ်ထံန့ၣ် မ့ၢ်ပှၤအီၣ်ဝံၣ်အတဝံၣ်ဧါ, ယတသ့ၣ်ညါလဲၣ်ဟါ. ဒီးတၢ်တဲအီၤကစၢ်မုၣ်, ဒီးပဖီၣ်ဒ်ဝံၣ်တဝံၣ်ဧါဒီး ကၠီဖိၣ်ဃဲဒ်အီၣ်ဝဲလၢမးမးလီၤမး. ဟ့ဟ့, ယမ့ၢ်တဲနၤန့ၣ် နတဘၣ်လိၣ်တဲဆၢယၤပဲာ်ငဲၢ်ပဲာ်ငဲၢ်ရ့နီၤ, ယကဖီၣ်က့ၤလၢယၤဒ် ယကဖီၣ်က့ၤလၢယၤဒ် ဒီးနတၢ်န့ၣ်ကစၢ်မုၣ်, ဒီးနကဲလၢကၠီလိၣ်ကၠီပၤဖိမုၣ်ဒီး, တၢ်နကဲလၢပကစၢ်မုၣ်ဒီး ပမ့ၢ်ဖီၣ်က့ၤန့ၣ်သ့ဝဲလဲၣ် ခုနကဖီၣ်ကသ့ဒီးယၤ. အ့ဟ့, တၢ်ကဲဒီးဖီၣ်တသ့ယလဲၣ်, နသုကံခံပၤဒီးပစုခံပၤယဒီး မ့ၢ်လီၤဖီၣ်တသ့, ထွဲလၢယကဖီၣ်က့ၤလၢယၤဒ်တဝဲ. ဝါ ဖးပျဲၢ်ဖီၣ်လံဒီး, ဖီၣ်ဝဲန့ၣ် ပှၤလၢကျိၤလၢကျဲဖီၣ်တၢ်ကဘၣ်ယၤသ့, နၢမူနၢဆှီယနၤနၤ, ဝါ မုၢ်ဝါထီၣ်လီၤလဲၤဆှၢန့ၢ်ဝဲဖိၣ်ဃဲမ့ၤန့ၣ်, လဲၤဆှၢန့ၢ်ဖိၣ်ဃဲမ့ၤလီၤလဲၤ အပျဲၢ်မုၣ်န့ၣ်လဲၤဖၠးခံယဲ, လဲၤတုၤဖဲဖိၣ်ဃဲအိၣ်လီၤဒီး, ဝ့ကၠီ, ဝ့ကၠီဧၢ, ဟဲကၠီနၤမ့ၢ်ဖိထံဖိမ့ၢ်ဘၣ်သးအီၣ်မ့ၤန့ၣ်အီၣ်မ့ၤ, ဝဲလဲၤထီၣ်စိာ်န့ၣ် ဖိၣ်ဃဲဝံၤလီၤဒီး ဖိၣ်ဃဲအီၣ်မ့ၤလံ, အီၣ်ဝဲတတလီၤအဂီၢ်, လၢဝဲတတလီၤန့ၣ် တၢ်တဲဝဲဒၣ် ကလဲၤကၠီအီၣ်ဝဲလၢဃုာ်လၢသံၣ်လၢကလဲၤကွၢ်ကျီအဂီၢ်န့ၣ် ဝဲကစီၤပၤဖိမုၣ်န့ၣ် ကွၢ်ဖိၣ်ဃဲဘူးဘူးန့ၣ် ကွၢ်တဘျဲနီတဘျီလၢၤဘၣ်နၤဧၢ, ဝဲနၤကွၢ်ဃီဝဲန့ၣ် ဖိၣ်ဃဲန့ၣ် တၢ်တဲအီၤကဲ ဒ့မုၣ်, ကၠီကလဲၤကွၢ်ကျီဒီးတပဲာ်နီၤ တၢ်တဲအီၤ, လဲၤလဲၤလဲၤ, ဝဲနၤတၢ်တဲဖိၣ်ဃဲန့ၣ် လဲၤကွၢ်ဒီးဝဲကျီန့ၣ်, လဲၤကွၢ်ဒီးဝဲကျီန့ၣ် တၢ်တဲကွၢ်, ကွၢ်ကွၢ်ပၢၢ်တုၤလၢမုၢ်ဘၣ်လီၤတဟါနၤ မုၢ်ဘၣ်လီၤတဟါန့ၣ် ကစီၤပၤဖိမုၣ်န့ၣ် ခိးကွၢ်လၢ်ဝဲအခိၣ်လံ, ဖိၣ်ဃဲန့ၣ်ဟဲက့ၤတုၤန့ၣ် ဘ့ၣ်လီၤဝဲဆ့ကူဆ့ကၤန့ၣ်, တၢ်မၤဒုးလၢအခီဖုၣ်တကုာ်ဒုးတမ့ၢ်ပှၤတဲဘၣ်မး ဘ့ၣ်လီၤဒုးဖဲပျိၢ်ဖဲ ပကတဲမးယီၢ်ဒဲတုၤလၢဖၢခိၣ်တကုာ်န့ၣ်, ဝ့ၢ်ကစီၤပၤဖိမုၣ်ကွၢ်န့ၣ် မဲာ်သၣ်ချံကျိနီၤ ထံၣ်လီၤသးန့ၣ်ပှၢ်န့ၣ် ပှၤကရၢဒၣ်ဒၣ် ဒိၣ်ဘီခွါဒီးညၣ်ဘျ့ဝါအဲ မၤတၢ်ကိၢ်ကျါနာ်က့သ့ၣ် ညၣ်ဝါမးမးလီၤ ပှၤဝဲန့ၣ်, တလိၣ်မၤခရံမနၤခရံတၢ်နီတမံၤဘၣ် ဝ့ၢ်, ကစီၤပၤဖိမုၣ်ကွၢ်ဒံးကိာ်ပူၤအီၤ ထူၣ်ဖျဲးထံလီၤပျၢ်ညါ, ကွၢ်နၤထူၣ်ဖျဲးထံထီၣ်ညါနၤဧၢ, ဝဲနၤပပပပပ, တဲကတၢၢ်န့ၣ် အပျဲၢ်မုၣ်န့ၣ် တၢ်တဲဝဲဒၣ်ဒီး ကဖီထီၣ်မ့ၤဖိထံဖိဒီး, ဝဲ, ကစီၤပၤမုၣ်ကျီညါစုကျၢၤ, လိၣ်ဖီမ့ၤဖီထံဘၣ်တဲနၤ ယကဖီ ယကဖီ, တနဖီန့ၣ်မ့ၢ် တၢ်တဲအီၤကၠီဝဲဒၣ် ကစၢ်မုၣ်ဧၢ, ကစၢ်စီၤပၤမ့ၢ်သ့ၣ်ညါဒီး ပှၤက့ၤစံၣ်ညီၣ်ဘၣ်ဒီး, စံၣ်ညီၣ်စံၣ်ညါရ့, ယကဖီထီၣ်ဝဲ, ယကဟံးမူဒါဒီးဝဲဒၣ်, မ့ၢ်ဘၣ်ဃးလၢခွါဖိၣ်ဃဲတၢ်အံၤ သးကကွၢ်ထွဲတဲာ်တဲာ်လီၤဘၣ်နီတမံၤဘၣ်. ဝ့ၢ်ဒီးပျဲၢ်မုၣ်ဒီးတၢ်တဲအီၤဖျဲၣ်နတၢ်, ကစၢ်မုၣ်, လၢညါခီၣ်ထံးခီၣ်ဘိဒီးပိာ်တၢၢ်ပိာ်ခွါဒီး နတထံၣ်လၢနမၤဘူးနကွၢ်မးတမုာ်ဒီး, အံၤဒီးနကဟ့ၣ်လီၤနသးကဲမ့ၢ်ဝဲလဲၣ်တၢ်တဲအီၤ သုတဘၣ်လိၣ်တဲအတဲကး တၢ်လၢပကဲထီၣ်ပှၤကညီအံၤန့ၣ် ပတၢ်ဆီတလဲသူၣ်ဆီတလဲသးအိၣ်လီၤ. အဃိန့ၣ် ပကဲထီၣ်ပှၤဟီၣ်ခိၣ်ဖိန့ၣ် တဂၤဒီးတဂၤန့ၣ် ပကဘၣ်နၢ်ပၢၢ်လီၤပသး. အံၤန့ၣ် ပှၤဟဲက့ၤလၢန့ၣ် လီၤဘှံးလီၤတီၤ မ့ၢ်နသုကလဲၤဝဲပှၤညီကဲန့ၣ် တၢ်ကိၢ်တၢ်ကဲၤကုကု ပှၤကွၢ်တၢ်တဖျၢၣ်မနၤတဖျၢၣ်, တလိၣ်လဲၤအါဂီၢ်ဂီၢ်တဂ့ၤနဟါ, လဲၤတဂၤခံဂၤဘၣ်လီၤ လဲၤပၠးယခံန့ၣ်, ယဖီတ့ၢ်အီၣ်တၢ်မ့ၢ်ဝံၤန့ၣ်နဟါ ဒ်သ့ၣ်ညါ ပှၤတၢ်လၢစီၤပၤဖိမုၣ်လီၤဒီး ပှၤတဲဘူးတဲစိးတဘူးယံၤဘၣ်. နီၢ်ပၤမုၣ်န့ၣ် ဖီထီၣ်ဝဲမ့ၤဖိထံဖိဝံၤလီၤဒီး အပျဲၢ်မုၣ်န့ၣ် တၢ်တဲအီၤ တချုးအီၣ်မ့ၤဘၣ်လီၤ တၢ်တဲအီၤ ကစၢ်မုၣ်တအီၣ်မ့ၤအီၤ, ဟ့ၣ် ယတလီၤဘဲတဘၣ် အီၣ်လၢန့ၣ်သုန့ၣ်အီၣ်အီၣ်, သုမၤဒ်ကျီသုအီၣ်ဒ်ကျီန့ၣ် ယတလီၤဘဲတဘၣ်. နီၢ်ကီၢ်န့ၣ်လီၤဘဲဖးဒိၣ်လံ အဲၣ်ဒိးအီၣ်သကိးမ့ၤန့ၣ် ကၠီဖိၣ်ဃဲနၤဧၢ လၢကျီလၢကျါအလါ ပှၤတဘျီန့ၣ် တၢ်တဲအပျဲၢ်မုၣ်အီၣ်အီၣ်ဝံၤလီၤဒီး ကစီၤဖိမုၣ်န့ၣ် ကၠီထီၣ်ဒီး အဝဲအမ့ၤဖိထံဖိလံ. ကၠီထီၣ်မ့ၤဖိထံဖိလဲၤလၢကၠီဖိၣ်ဃဲန့ၣ် လဲၤထီၣ်တုၤဝဲကၠီဖိၣ်ဃဲအိၣ်လီၤန့ၣ် ပာ်လီၤဝဲမ့ၤဖိထံဖိန့ၣ် ပှၤဖိၣ်ဃဲဒီး ပကတီၢ်တဘျီခီဒီး မၤတၢ်တၢ်ကိၢ်တၢ်ဂီၤတၢ်လီၤဘှံးလီၤတီၤကအိၣ်ယၤသ့ မံနီၤအိၣ်ဘှံးအသး ကစီၤပၤဖိမုၣ်လဲၤထီၣ်ပြီပြီပာ်လီၤဝဲတၢ်အီၣ်တၢ်အီဝံၤလီၤ စံၣ်နွံဝဲဖိၣ်ဃဲခီ စံၣ်နွံဝဲဖိၣ်ဃဲစုနၤဧၢ. အပျဲၢ်မုၣ်န့ၣ်တၢ်တဲအီၤဖျဲၣ် ကစၢ်မုၣ်, နကဲကၠီလိာ်ကၠီၤပၤဖိမုၣ်ဒီး နစံၣ်လၢနပျဲၢ်ကဲန့ၣ်ကလဲၣ်တဝဲ. အါ, နသုဝဲဒၣ်နသုတကျၢၤဘၣ်. ပှၤဝဲပှၤလဲၤဖံးလဲၤမၤလၢတၢ်ကိၢ်ကျါ ပှၤဘၣ်ကွၢ်ကျီၢ်ကွၢ်နၢ်လၢပှၢ်မုၢ်သီထိပူၤယဲန့ၣ်, မ့မ့ၢ်နသုနသုမၤကပ့ၤဧါ. တၢ်ကိၢ်ကျါလ့တက့ယဲန့ၣ်, နသုလဲၤဝံၤသုဟဲက့ၤခီလီၢ်တအိၣ်လၢၤဘၣ်သ့ၣ်ဝံၤလီၤ. ကနဲသုအိၣ်မ့ၢ်လၢယခီၣ်ထံးခီၣ်ဘိမ့ၢ်န့ၣ် သုလီၤဘှံးလီၤတီၤ, ကနဲယၤမးယအိၣ်ယတၢ်ဖံးတၢ်မၤတအိၣ်န့ၣ် ယလီၤဘှံးလီၤတီၤအိၣ်ဒံး. အအံၤဒီးပှၤလဲၤဖံးလဲၤမၤဒီးပှၤဟဲက့ၤဒီး ပှၤကဘၣ်, အါ, တၢ်ယတဲတၢ်ခိၣ်တလိၤဘၣ်ဒီး, အိၣ်ဃိဒိနၤဝဲ အပျဲၢ်မုၣ်ဃိဒိဃဲ, အပျဲၢ်မုၣ်န့ၣ်တဲတဲစဲးလီၤဘၣ်နၤဧၢ. ပှၤဝဲစံၣ်န့ၢ်ဖိၣ်ဃဲလံ. ဖိၣ်ဃဲတဲဒီး အတိၢ်အနၢ်တၢ်လၢတၢ်တဲအီၤကစၢ်မုၣ် ဖိၣ်ဃဲန့ၣ်သးဂ့ၤလီၤ ကဲထီၣ်ပှၤကညီလၢပှၤပတီၢ်မုၣ်ဖိလီၤဒီး တဲဒီးမၤတံာ်တာ်သးလၢပှၤဒိၣ်ပှၤထီဖိမုၣ်မး. ဒီးတၢ်တဲအီၤကစၢ်မုၣ်ဧၢ, တဘၣ်လိၣ်ဘ့ၣ်တဘၣ်လိၣ်စံၣ်န့ၢ်သးဘၣ် သးတလီၤဘှံးလီၤတီၤထဲန့ၣ်တဲဘၣ်. သးအတိၢ်အနၢ်မးဒိၣ်မး နသုကဲကၠီလိာ်ကၠီၤပၤဖိမုၣ်, သးဝဲဒၣ်သးကဲဒၣ်ပှၤဖှီၣ်ဖိယာ်ဖိလီၤ မိၢ်တအိၣ်ပၢ်တအိၣ်ဘၣ်. ဒီးတၢ်တဲအီၤကၠီ, န့ၣ်ဒၣ်ဒီးနတဘၣ်လိၣ်တဲတၢ်ယဲၢ်န့ၣ်တဂ့ၤ, ပဝဲပကွၢ်ဒီးပသူၣ်ကညီၤသးကညီၤဒီး ပကဘ့ၣ်ပကစံၣ်ဘၣ်နၤ ဒ်သိးတၢ်ဃိးတၢ်ဃဲသ့ၣ်မတၤဒီးကလီၤမၢ်န့ၢ်နၤမး. ဖိၣ်ဃဲတတဲအါတဲစှၤလၢၤဘၣ်. ပှၤဝဲစံၣ်ဝဲ ဖိၣ်ဃဲန့ၣ်စံၣ်ဝဲအခီၣ်တထံၣ်ထံၣ် စံၣ်ဝဲစုတထံၣ်ထံၣ်, ဖိၣ်ဃဲထုးယါသးလံ. လိညါယဲၢ်နၤ, လိာ်ဃဲယီၢ်ဃဲကိၢ်ညါလီၤယဲၢ်လီၤ. ပာ်ထီၣ်တုၤလၢမဲာ်ပၢ်ခိၣ်န့ၣ် တီၢ်သးဃဲ ဃဲဃဲဃဲနၤ. ပှၤတၢ်တဲဝဲဒၣ်, ပမ့ၢ်တဲက့ၤလၢဖုၣ်န့ၣ်တုၤလၢအပျဲၢ်မုၣ်သရၣ်န့ၣ် က့ၤလၢာ်လီၤဒီး အိၣ်ဒီးက့ၤဝဲနီၢ်ပၤမုၣ်ဖိန့ၣ်, ကဲတၢ်တဲအီၤကၠီ, အီၣ်သကိးမ့ၤအီၣ်သကိးထံအီၤတဲဝဲဒၣ်, သးအိၣ်ခိးအီၣ်မ့ၤလၢနၤလီၤ. ဟါ, ဒီးနအိၣ်ခိးအီၣ်မ့ၤန့ၣ်ယၤသ့ဝဲလဲၣ် တၢ်တဲအီၤကစၢ်မုၣ်ဧၢ. အါ, တဲဝဲဒၣ်, သးကွၢ်ဒီးနၤနအိၣ်တဂၤ, နပုၢ်တအိၣ် နဝဲၢ်တအိၣ် သမူသကိးတအိၣ် နကဘၣ်အီၣ်မ့ၤတဂၤမးမး မံတဂၤမးမးယဲအံၤဘျီဒီး, ကဲထီၣ်ဝဲလဲၣ်, ပကအီၣ်သကိးမ့ၤလၢနၤတဲဝဲ, သးကအီၣ်သကိးလၢနၤနီၤ. တဲဒံးတဲဒါ ဖျဲးဒံးဖျဲးဒါ, ဖိၣ်ဃဲနၢ်လီၤဘျးအံၤနၤ, ဖိၣ်ဃဲနၢ်လီၤဘျးလီၤဒီး အဝဲအီၣ်သကိးဝဲမ့ၤအီၣ်သကိးထံဒီးဖိၣ်ဃဲန့ၣ်, အီၣ်အီၣ်ဝံၤလီၤက့ၤ, တၢ်တဲဖိၣ်ဃဲန့ၣ်အိၣ်ဝဲဒၣ်တနံၣ်ဘၣ်တနံၣ် တလါဘၣ်တလါနၤဧၢ, ဝဲနၤ ပမ့ၢ်တဲလၢဖုၣ်န့ၣ်, ဖိၣ်ဃဲကွၢ်န့ၣ်ကစီၤပၤန့ၣ် ပှဲၤဝဲ 3 နံၣ်နၤ, မ့မ့ၢ်လၢပှၤဂုၤပှၤဂၤန့ၣ် ကွၢ်တနံၣ်ဒီးပှၤကျီလီၤမၢ် 100, ခံနံၣ်ဒီးလီၤမၢ် 100, ဖိၣ်ဃဲန့ၣ် ကွၢ်တနံၣ်န့ၣ် အတၢ်အါထီၣ် 100, ကွၢ်ခံနံၣ်အတၢ်အါထီၣ် 100 နၤဧၢ, ခါခါန့ၣ် ခဲလၢာ်ခဲဆ့တၢ်လၢ 1000 လံနၤ တၢ်တဲဒၣ် 3 နံၣ်အတီၢ်ပူၤန့ၣ်, ဝဲကစီၤပၤန့ၣ်လီၤကမၢကမၣ်ယဲ, ဟဲကွၢ်ကၠူၣ်ဝဲဖိၣ်ဃဲန့ၣ် မ့ၢ်အကွၢ်ကျီၢ်ကလဲၣ် မ့ၢ်အတၢ်လီၤမၢ်ယၤတလီၤမၢ်, ကွၢ်န့ၣ်အတၢ်တလီၤမၢ်ဘၣ်နၤဧၢ, လၢအကျီၢ်န့ၣ်အါထီၣ်နၤ ဘၣ်မနုၤဃိလၢတနီၤနီၤလၢညါကွၢ်ကျီၢ်န့ၣ်, ကျီၢ်တနီၤနီၤန့ၣ် ဟးလၢခ့ပူၤလၢပှၢ်ပူၤဒီး ခံအ့ၣ် ကမူဒံအ့ၣ်ဒီးအိၣ်ဒီးတၢ်ပူၤလီၢ်ပူၤတ့ၢ်, တကျၢၤလၢကူစါယါဘျါဘၣ်. ဖိၣ်ဃဲန့ၣ် ကူစါယါဘျါဝဲဒၣ်န့ၣ် ပှၢ်အကျီၢ်ပနၢ်တၢ်တဲဝဲဒၣ်အမိၢ်ပှၢ်အဖိအဘျ့ကိးဒုဒဲးနၤ, ပှၢ်ကစီၤပၤကျဲၤကျါဟိၣ်ကျဲၤကျဲၤ မ့ၢ်ဘၣ်ဃးလၢ သးကျီၢ်ကွၢ်တဒုဒု ထံဆးနၤဧၢ, ပာ်ပိာ်ပာ်ပိာ် ကဘၣ်ဟ့ၣ်အီၤတၢ်ပၢဆှၢ အိၣ်ဒၣ်ဒ်ပှဲၤတၢ် 3 နံၣ်လံ. ပှၢ်ဘျီကိးဝဲဖိၣ်ဃဲန့ၣ် ဟ့ၣ်လီၤဖိၣ်ဃဲန့ၣ် uniform နၤဧၢ, ဆ့ကၤန့ၣ်တစိၢ် ဆ့ကၤမၤသးလၢ ပမ့ၢ်တဲဒ်တမ့ၢ်လၢသုးဒ်ဆ့ကူဆ့ကၤယံၤဘၣ် ဆ့ကၤဒ်တၢ်တဲအီၤကဲဖိဒိၣ်, အံၤဒ်န့ၣ်မၤဆ့ကၤဃးပြံဃးပြဲးဒီးယံာ်အံၤ ဖါတံၢ်ကဟ့ၣ်နၤလၢအသီတစိၢ် နအိၣ်ဒီးဖါတံၢ်ဒ်ပှဲၤတၢ် 3 နံၣ်လံ. အဃိန့ၣ် အဘူးအလဲဒ်ကျိၣ်ဖိစ့ဖိတဘၣ်နီတမံၤဘၣ်. တၢ်မ့ၢ်ဆ့ကူဆ့ကၤဒီးမၤက့ၤသးမူးမူးနီၢ်နီၢ်တစဲးဖိတဝဲ ဝဲဒၣ် ကွၢ်လီၤဝဲဒ် တလီၢ်ဆီသုးခိၣ်ယီၤယဲဒီးမၤလီၤသးန့ၣ်, ဖိၣ်ဃဲတဲပ့ၢ်ဘၣ်လဲၣ်နၤဖါတံၢ် သးကူတစိၢ်လီၢ်လီၢ် သီတစိၢ်လီၢ်လီၢ်ဘၣ်လီၤဒီး, အလါနၤတဘၣ်တၢ်နီတမံၤဘၣ် တၢ်တဲအီၤဖိဒိၣ်, အံၤ ဟ့ၣ်တခီထံတဲ ဟ့ၣ်လီၤဝဲဖိၣ်ဃဲန့ၣ်, ဟ့ၣ်လီၤဝဲဖိၣ်ဃဲထံန့ၣ် တဘျီဒီးအဖိမုၣ်တၢ်တဲအီၤပၢ်, တနဟ့ၣ်လီၤဝဲညါ နဟ့ၣ်လီၤညါတစိၢ်လၢ်, နတမၤလၢကလံၤကလၢနီတစိၢ်ဧါ, ပှၤကူလဲၤထီၣ်သးသ့ၣ်မတၤဒီး နမၤတစိၢ်ညါကျဲလၢ်, တသ့ၣ်ညါတၢ်တဲအဖိမုၣ်နီၤကွၢ်လၢနၤန့ၣ်, တဲဒီးဖိမုၣ်နီၤန့ၣ် နၤတဂၤဒီးဖဲလဲၣ်နၤ, လၢညါခီၣ်ထံးခီၣ်ဘိခါဒီး ဘၣ်ယၤတမၤတၢၣ်ဘိမၤဘိမၤတံၢ်ဝဲပိာ်တၢၣ်ပိာ်ခွါလဲၣ်, အံၤဒီးမ့ၢ်ကၠီဖိၣ်ဃဲနကးဘိးတၢ်လဲၣ်နၤပၢ်တဲ မၤမၤတတးနီၤ မၤယဲဟုဖၢတူၢ်နီၤဘၣ်တဲ, ဖုဝဲတူၢ်ဖၢတၢ်ယလဲၣ် တၢ်တဲအီၤပၢ် တၢ်ပကဲတၢ်ပှၤကညီပှၤဟီၣ်ခိၣ်ဖိဒီး, နကွၢ်ဒီးတၢ်ပှၤဟဲတူၢ်ငါနကွၢ်ထံၣ်, ပှၤကွၢ်နၤတနံၣ် နကျီၢ်အါထီၣ် 100 တနံၣ်နကျီၢ်အါထီၣ် 100, ပှၤလၢညါကွၢ်သ့ၣ်တဖၣ်န့ၣ် နကျီၢ်လီၤမၢ်မၢ်မၤဒီး, ကဲကဲဒီးနတကြၢးလၢနဟ့ၣ်အီၤခိၣ်ဖးလၢအဂ့ၤယ့ၢ်မး ဆ့ကၤနမၤဝဲခံစိၢ်န့ၣ် အပၢ်ကနၣ်ဃီၤဃ့ၢ်ဃ့ၢ်, မ့ၢ်လီၤယဲနၤ, ပၢ်ကဟ့ၣ်ဒီးတစိၢ်တဝဲ, နဟ့ၣ်တစိၢ်န့ၣ် ဘၣ်နမၤလၢတစိၢ်န့ၣ် သးကထါန့ၣ် သးကဆးန့ၣ် သးကစၢ်ကိးဒဲးလၢ သးကစၢ်တုၤဒံးပၢ်တဝဲ, နမၤမ့ၢ်မုာ်နမၤ မ့ၢ်လၢနီၢ်ဆံးခါ, နတဆးန့ၢ်အစုဖျီၣ်ခီၣ်ဖျီၣ် ဆ့ကူဆ့ကၤနီတဘျီမး, မၤမၤမၤတဝဲ, တၢ်ဖိမုၣ်တဂၤလီၤဒီး လူၤဘၣ်ဖိမုၣ်သးယဲ တဲဖိစၢ်န့ၣ် အိၣ်နၤတဘျီန့ၣ် ကစီၤပၤဖိမုၣ်န့ၣ် ဟဲက့ၤတုၤဖဲဟံၣ်န့ၣ် ပှၢ်ဟံးန့ၢ်ဝဲလုၢ်ဘဲမနၤဘဲလုၢ်လၢပှ့ၤဒိၣ်ယ့ၢ်လီၤ. တဘျီန့ၣ် ထါန့ၢ်ဝဲဖိၣ်ဃဲဆ့ကူဆ့ကၤန့ၣ် ဖးပျဲၢ်ထါတထါ ထါတထါ ဟ့ၣ်လီၤသးတပှၢ်တၢၢ်ယ့ၢ်လၢနၤဧၢ, တုၤလၢထါဝဲဝံၤလီၤဒ်န့ၣ် ပှၢ်မုၢ်ဘိးကဘၣ်လီၤလံ ဖိၣ်ဃဲန့ၣ်ကဟဲက့ၤလီၤ. ပှၢ်ပျဲၢ်မုၣ်န့ၣ် ကဖီထီၣ်ကဒီးမ့ၤဖိထံဖိလၢနၤဧၢ, အဝဲဟဲဃီၤဖြီဖြီတီဝဲပျဲၢ်မုၣ်ကံန့ၣ် နီၢ်တကွၢ်န့ၣ်ကျီ, ဒီးပျဲၢ်ကစၢ်မုၣ် ကစၢ်မုၣ်ကစၢ်မါယတဲနၤ မ့ၢ်ဘၣ်ဃးလၢဖိၣ်ဃဲအတၢ်အီၣ်တၢ်အီန့ၣ် ယကကွၢ်ကျဲၤထီၣ်ဝဲ ယခံမူဒါဝဲတၢ်ဝဲ, နသုသ့ၣ်ဒီးယတဲ တထံၣ်ထံၣ်ဒီးဘၣ်လီၢ်လီၢ် ခံထံၣ်ထံၣ်ဒီးဘၣ်လီၢ်လီၢ် တၢ်အံၤယသးတဂ့ၤဘၣ်နီၤ. ဒီးကစၢ်မုၣ် မ့ၢ်န့ၣ် နမ့ၢ်ဘၣ်သးဖီထီၣ်ဖီထီၣ်ဝဲ, ဝါ ကစီၤပၤဖိမုၣ်န့ၣ် ဖီထီၣ်ကဒီးလံ ဟ့ၣ်လီၤသးသပှၢ်ကတၢၢ်ယဲနၤဧၢ, ဘၣ်မနုၤအဲၣ်ဘၣ်ဖိၣ်ဃဲသပှၢ်ကတၢၢ်လီၤနၤ. တုၤလၢဖီထီၣ်မ့ၤဖိထံဖိဝံၤလီၤ လဲၤဆှၢဒီးန့ၣ်ဖိၣ်ဃဲဒီးလံ လဲၤဆှၢတုၤဒီးဖိၣ်ဃဲအိၣ်န့ၣ်, ဝါ ဖိၣ်ဃဲဒ်ဘၣ်လၢအီၣ်လုၢ်ထံလုၢ်နိဝံၤ ဟဲက့ၤထီၣ်ယံၤလီၤ ကူထီၣ်သိးထီၣ်ဝဲဆ့ကူဆ့ကၤမူးမူးနီၢ်ယံၤလီၤနၤ. ကစီၤပၤမုၣ်တၢ်တဲအီၤကၠီ, အံၤနသိးတဝဲလၢတစိၢ်မး တၢ်တနံၤညါယသးထါသးဆးနၤဝံၤခါအံၤလီၤ. ဒီးတၢ်တဲအီၤ ဒ့မုၣ်မၤလၢခံဘျီမး, လၢခံဘၣ်သးဘၣ်သးကွၢ်ခဲလီၤတဝဲ မၤဘၣ်. တဘျီန့ၣ် တၢ်တဲဝဲဒၣ်အဝဲပျဲၢ်သိးထီၣ်ဝဲ ဖိၣ်ဃဲန့ၣ်သိးထီၣ်ဝဲန့ၣ်, တုၤလၢဖိၣ်ဃဲသိးဝဲန့ၣ် ပူၤကွၢ်တၢ်လဲၤဒီးဖိၣ်ဃဲနၤဧၢ, ဝဲလၢနခိၣ်ဒိၣ်ပိာ်ခွါဂ့ၤလံဒီး 99% ဒီး, တဘျီညါသိးထီၣ်ဝဲဆ့ကူဆ့ကၤလၢပတီၢ်ထီဒ် ဝဲဒၣ် 1000% န့ၣ် တၢ်န့ၣ် ဝါ တမီၢ်န့ၣ်က့ ဝ့ၢ်ကစီၤပၤမုၣ်ကွၢ်ထီၣ်ကိာ်ပူၤအီၤ, ဖးပျဲၢ်ဆ့ၣ်နီၤတဝးက့လီၤခီဘါလီၤဖိၣ်ဃဲ, ဟ့ ဖိၣ်ဃဲတဲအီၤ ဘီလီၤပှၤက့န့ၣ်သ့ဝဲလဲၣ် တၢ်တဲအီၤကစၢ်မုၣ်ဧၢ, နကဲကၠီလိာ်ကၠီပှၤဖိမုၣ်နဘါလီၤပှၤက့လဲၣ်. ဒီးတမ့ၢ်ပဘါလီၤနၤလၢတၢ်ဂုၤတၢ်ဂၤဘၣ် ဒီးပယီၢ်ပာ်ကဲညါန့ၣ် ပှၢ်နသိးဆ့ကူဆ့ကၤဒီး တၢ်လၢနကဲထီၣ်ပှၤတူၢ်ငါန့ၣ် နကဘၣ်တူၢ်နၤတူၢ်ဖှီၣ်အီၣ်နၤအီၣ်ဖှီၣ်, အအံၤဒီး ပှၤလီၤယီၢ်ပာ်ကဲ သးကဘါနၤဒၣ်ဝဲတဝဲ အဝဲဘါလီၤဝဲဖိၣ်ဃဲ ဖိၣ်ဃဲမၤဘၣ်, ဖိၣ်ဃဲပှၤဘါလီၤလၢ ဖိၣ်ဃဲဆိကမိၣ်တၢ်လၢသး, မ့ၢ်ဘၣ်တၢ်ကွၢ်ဂ့ၤယၤဟီဧါ, မ့မ့ၢ်မ့ၢ်ယပတီၢ်ထီထီၣ်ဟီဧါ, တၢ်လၢကဲထီၣ်ကျီၢ်ကွၢ် ကဲလၢပှၤကွၢ်ကျီၢ်ပှၤပနၢ်အံၤ စးမ့ၢ်သီဆ့ကၤတဘ့ၣ်အိၣ်ဒီးလီၢ်လၤမး အဟး သုးခိၣ်ယီၤမ့ၢ်ဝဲလဲၣ်နၤဧၢ, ပှၤတဘျီန့ၣ် ဖိၣ်ဃဲတီၢ်ကဟးထီၣ်သးလံနၤဧၢ, ဝါ, ဖိၣ်ဃဲန့ၣ် ဟးတီၢ်ကသးခုလံလူၤ, ဟးန့ၣ်ဆဲးဖးကြၢးထီၣ်စုန့ၣ် လီၤဆီဒီးကံၣ်လၢပူၤဝ့ယဲၢ်ဘၣ်, တီန့ၣ်တီန့ၣ် ဟးစဲးလးဖးန့ၣ်, ကစီၤပၤပျဲၢ်သ့ၣ်န့ၣ် ကွၢ်ထီၣ်ကိာ်ပူၤအီၤမးနၤ ပှၤအိၣ်ဒီးဝဲလၢကစီၤပၤဖိမုၣ်ဖဲန့ၣ်, ဝါ အိၣ်ဝဲယံာ်ထီၣ်ဝံၤထီၣ်လီၤဒီး ပကတဲမးတၢ်တၢ်ဆံၣ်ဒီးအံသၣ် ပကတဲမးနၤနီၤ, အိၣ်ဝဲယံာ်ထီၣ်ဒီးတၢ်မုၣ်ကနီၤဖိသၣ်ခွါဒီး မဲာ်တိၢ်ထူၣ်ဒုးကလိၤတကဲးကဲးက့, တၢ်မၤန့ၣ် ဖိၣ်ဃဲန့ၣ် အဝဲတသ့ၣ်ညါသးဒိၣ်ပိာ်ခွါစ့ဘၣ်, တဘျီနီၤဒုးန့ၣ်, အဝဲဒီးပကတဲမးအိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤဒီး, မ့ၢ်စုတုၤခီၣ်တုၤအီၤဒုးတတဲဖျါဘၣ် တဘျီန့ၣ် ကစီၤပၤဖိမုၣ်န့ၣ် တဲဝဲဒၣ်ကၠီဖိၣ်ဃဲန့ၣ် ကဲဒၣ်တဲကၠီဖိၣ်ဃဲဧၢ, နလဲၤကွၢ်ကျီၢ်လဲၤကွၢ်ပနၢ်န့ၣ် လဲၤကွၢ်လၢတၢ်ဂုၤတၢ်ဂၤ, မ့မ့ၢ်ဘၣ်ဃးလၢတၢ်လူၤဖးဒိၣ်တလူၢ်န့ၣ် အပျိခိၣ်ခွံခိၣ်တၢ်လူၢ်တတီၤန့ၣ်, နတဘၣ်လိၣ်လဲၤတဂ့ၤ, နမ့ၢ်လဲၤန့ၣ် တဲဝဲတၢ်အၢၣ်န့ၣ် ကခံယုၢ်ထီၣ်ဘျီန့ၣ် သူၣ်ကလီလီတလီကဖျါကလံၤဒီးကဟဲ, တၢ်လီၢ်ဝဲန့ၣ် ပှၤတလဲၤကွၢ်ဘၣ်, မ့ၢ်ကွၢ်ကွၢ်ဖဲအခီၣ်ထံး ဖဲတၢ်ခိၣ်တၢ်ဃၢၤဖဲန့ၣ် တခွ့တခီကဲလံ တၢ်တဲအီၤ တဘျီန့ၣ် အဖိၣ်ဃဲန့ၣ် အၢၣ်လီၤမုၢ်မုၢ်နီၢ်နီၢ်ယဲနၤ, တဘျီန့ၣ် လဲၤကွၢ်တၢ်တနံၤဘၣ်တနံၤ, တသီဘၣ်တသီ, အနံၤအသီဖိၣ်ဃဲန့ၣ် ဆိကမိၣ်ထီၣ်ဝဲဒၣ်, တၢ်လူၢ်ဖးဒိၣ်တလူၢ်န့ၣ်ဒုး, လဲၤကွၢ်ဒုးကလံၤဟဲမူခိၣ်ကစူၤသီၣ်ဂီၤကဟဲဒုးမ့ၢ်ဝဲလဲၣ်နၤ, ယကလဲၤကွၢ်ညါတထံၣ်ယဆိကမိၣ်ဝဲ, တဘျီန့ၣ် ဘၣ်တနံၤန့ၣ် ဖိၣ်ဃဲန့ၣ် နီၣ်ထီၣ်ဝဲကျီၢ်နီၣ်ထီၣ်ဝဲပနၢ်န့ၣ် လဲၤထီၣ်လၢတၢ်လူၢ်ခိၣ်နၤ အိၣ်လဲၤထီၣ်တုၤဝဲတၢ်လူၢ်ခိၣ်သီသီဂၤန့ၣ် တၢ်ကွၢ်ကၠိတၢ်လၢအံၤန့ၣ် ကစီၤပၤနုာ်ထီၣ်ပြးသးဒီးပှၤခူပှၤဝ့ၢ်, ဒီးပှၤဒူပရိဖီအစ့လီၢ်ကွဲၤလီၤန့ၣ် ပှၢ်ဆူၣ်ခ့ဂ့ၤမး, အဝဲကွၢ်ခိၣ်ကွၢ်ဃၢၤန့ၣ် အဝဲပျၢ်ဝဲကျီၢ်ကွၢ်ပနၢ်န့ၣ် လဲၤဖဲအလဲၤကျဲလီၢ်သိးန့ၣ် ဟးအီၣ်ညီနုၢ်ဒီးကွၢ်ဖဲကလဲၤန့ၣ် ပှၢ်တၢ်တဲဖဲန့ၣ် ဖဲတၢ်တဘိတယံၤန့ၣ် အိၣ်ဒီးသ့ၣ်ဖးဒိၣ်အခိၣ်န့ၣ် သ့ၣ်ကမၤတခိၣ်န့ၣ်ဒုးတပြံဘၣ် အိၣ်ဒီးအကိာ်ပူၤန့ၣ်ဒုး ဖိၣ်ဃဲမ့ၢ်အိၣ်ဒီးကလံၤကလၢဝဲန့ၣ် ကြီၢ်မုၢ်မုၢ်နီၢ်နီၢ်လီၤ. ပှၢ်န့ၣ်ဖဲန့ၣ်သတူၢ်ကလာ်န့ၣ် ကလံၤဟဲထီၣ်လံ ဒီးတၢ်အၢၣ်အိၣ်မးခံယုၢ် တၢ်ကသွံလီၤလံနၤ, ဒီဖိန့ၣ်မူခိၣ်စူၤလံ မူခိၣ်စူၤလီၤ ဖိၣ်ဃဲလဲၤစံၣ်ဖဲသ့ၣ်ကိာ်ပူၤန့ၣ် ကၠီလီၤဃဲၤထိၣ်လ့ၤဖိတဘ့ၣ် ပှၢ်ဃဲၤထိၣ်လ့ၤနာ်က့သ့ၣ်ဂ့ၤဒီး တၢ်တဲဝဲဒၣ်မ့မ့ၢ်ဒ်သိးပခံခါဒီး ပကဘၣ်ကၠီၤဝဲဒၣ် ပကဘၣ်ယီၤဒီတဂၤညါဒီး တၢ်ပှၤလၢညါပှၤဒိၣ်ပှၤထီ ခါဃံန့ၣ်ဘၣ်တပျၢ်ဝဲတဲ ပှၤသးပှၢ်တဲဝဲလၢညါန့ၣ် ပှၢ်နၤ အိၣ်မူခိၣ်စူၤဒီးဒီဒီနံၤ စးလၢမူထူၣ်ခါန့ၣ် စူၤစူၤပၢၢ်တုၤလၢမုၢ်ဟါနၤ ဖိၣ်ဃဲကက့ၤ က့ၤတသ့လၢၤဘၣ်. တဘျီန့ၣ် ဖိၣ်ဃဲန့ၣ် တၢ်တဲဝဲဒၣ်မံဝဲဒၣ်ဖဲန့ၣ်နၤ မံ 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 မုၢ်ဝါထီၣ်ဝဲတဂီၤနၤ မုၢ်ဝါထီၣ်တဂီၤန့ၣ် တၢ်ကသွံလီၤညါ တမ့ၢ်မူခိၣ်တစူၤလၢၤဘၣ် ပကၠီၤထံန့ၣ်အိၣ်လီၤ. တၢ်ကသွံလီၤတလီၤန့ၣ် တဲဝဲနကွၢ်ကၠိလၢအယံၤမး နကွၢ်ကၠိတဖျါဘၣ် ဖျါဖဲနခိၣ်နဃၢၤန့ၣ်ဒီး ဖျါကဒု ကဒၢကဒၢ ထၢၣ်ဖိလံၣ်ဖိကိးညါကၠူကၠူကၠီကၠီနၤဧၢ. တဘျီနၢ်ဟူဝဲလၢအဝဲဒၣ်တၢ်လူၢ်ဝၣ်ဘးခီလၢဝဲတကပၤန့ၣ် တမ့ၢ်လၢဟဲထီၣ်နီၤကျီတကပၤဘၣ် လၢဝၣ်ဘးခီဒီးတကပၤန့ၣ် နၢ်ဟူလၢထွံၣ်ယၤလီၤသီၣ်ညါဟီ ဟီဟီဟီနၤ ပှၢ်တဘျီန့ၣ် ဖိၣ်ဃဲဆိကမိၣ်ဝဲဒၣ်ဒီး မဟါကီးယဟဲထီၣ်ဒီး တနၢ်ဟူထံယွၤလီၤသီၣ်ထံလီၤဆူလီၤယွၤလဲၣ်. တၢ်သီၣ်လၢတၢ်တနံၤညါမ့ၢ်လီၤတိၢ်လီၤလးယနၤ. တဘျီန့ၣ် တၢ်တဲဖိၣ်ဃဲန့ၣ် လဲၤဝဲလၢဝၣ်ဘးခီတကပၤန့ၣ် လဲၤလီၤဝဲတၢ်လူၢ်န့ၣ် ပှၢ်လဲၤသ့ဂံၢ်မနၤဂံၢ်န့ၣ် ဝၣ်ဖဲန့ၣ်သ့တခိၣ်ခိၣ်ဒုးသ့ဒိၣ်ကျိၤသီၣ်နၤ တၢ်လူၢ်ဝၣ်ဘးခီတကပၤန့ၣ် ဝ့ၢ်ဝဲန့ၣ်ဃီသူဃီဂီၤလဲၤလဲၤ စံၣ်လီၤ စံၣ်လီၤစံၣ်လီၤတုၤဖဲတၢ်ခီၣ်ထံးလီၤအိၣ်ထံကျိတဘိန့ၣ် လဲၤယွၤလဲၤလီၤဃီၤဝဲဒၣ်ထံကျိန့ၣ်နၤ. လၢတၢ်ပၢၤလၢ်ဖဲန့ၣ်တကၢးန့ၣ် တၢ်တဲဝဲဒၣ် ဒ်အတၢ်ယွၤလီၤသီၣ်ဟီ ဟီ ဖိၣ်ဃဲလဲၤလီၤဘူးထီၣ် ဘူးထီၣ်ဘူးထီၣ်ဖဲဘူးကတုၤန့ၣ် ဖိၣ်ဃဲထံၣ်ကၠိဝဲလၢတနီၤလီၤ ပှၤတီတနီၤဒ်သိးပှၤဒိးညၣ်သ့ၣ်တဖၣ်နၤ ဝဲတနီၤဘျီန့ၣ် တပြံတနီၤဘၣ်နၤဧၢ. အပူၤဒုးတၢ်တဲဝဲဒၣ် တမ့ၢ်လၢပှၤဒိးအီၣ်ညၣ်ဆွဲၣ်ဖိတဒီၣ်ဖိဘၣ်. ကနဲဝဲကပူၤတဆူမးန့ၣ် ပှၤကညီမ့ၢ်ဝၣ်တဂၤမးကြီန့ၣ်ဒီး ဝ့ၢ်တနီၤဘျီဒိၣ်တၢ်လဲၣ်. ဖိၣ်ဃဲလဲၤလၢတမၢနၢ်ပၢ်ထံးန့ၣ် လဲၤလီၤစးကွၢ်တၢ်ဃဲ ဃဲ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 နၤ. အိၣ်နၤတဘျီန့ၣ် တၢ်တဲဖဲဆဲးကွၢ်တၢ်ဖၢမုၢ်န့ၣ် လၢအယံၤန့ၣ် ပှၤဟဲတဂၤနၤဧၢ, ကညီဒီး ဒီး ဝဲဒီးတကးဖးဒိၣ်ဒီးတပြံဘၣ်. ဟဲဒ်န့ၣ် ဒ့ၣ်ချံဘၣ်ထံးန့ၣ် တဲတၢ် တဲတၢ်န့ၣ် ဝဲဟဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် ဖိၣ်ဃဲထံၣ်အၢ တမံၤမတဂၤတဂၤလၢ မ့ၢ်ဒိၣ်တၢ်လဲၣ်နၤ. ဝ့ၢ်ဘၣ်ထီၣ်ဒီးတကးလီၤဒီး ဖိၣ်ဃဲန့ၣ်စ့ၢ်ကီးသူၣ်ဃဲ. တဘျီန့ၣ် အတၢ်ဟဲဘူးကတုၤန့ၣ် အတၢ်နၢတၢ်တၢ်နၤဧၢ ကိးနံၤကိးနံၤဒီး ယဟဲတၢ်လီၢ်တၢ်ကျဲဝဲဒီး ယဟဲဒိးအီၣ်တၢ်သ့ၣ်ရဲၣ်ဒီး တၢ်တဘၣ်နီတဘျီဘျီနၤ. လၢညါပူၤကွံာ်ဒီး ပှၤကျီၢ်ပှၤပနၢ်န့ၣ် ဘျးမးမးဒီး ဖဲတၢ် 2 နံၣ် 3 နံၣ်အတီၢ်ပူၤ ယဒိးတၢ်အံၤ တဘၣ်နီတမံၤမံၤလၢၤဘၣ်. တၢ်မၤတၢ်တနံၤညါအံၤ ယဟဲဒ်နၢလၢခ့သီပှၤသီတၢ်လဲၣ်နၤ. တဘျီန့ၣ် အဝဲဟးလူၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ် လူၤစၢ်ကွၢ် လူၤစၢ်ကွၢ်ဒီး ယၤ ဖိဒီးထံၣ်တၢ်နီတမံၤဘၣ်နၤ, ဟဲကွၢ်ဒီးတနီၤဖျၢၣ်န့ၣ် တၢ်တဘၣ်တၢ်နီတမံၤယဲဘၣ်. ပကက့ၤခီလီၤယက့ၤတသ့ဘၣ် ဒီးတကးဖးတိၤမဲာ်ဒ်န့ၣ် ညါပှၢ်ထီၣ်လံတၢ်ဒုးန့ၣ် သးပှၢ်လံ. တဘျီန့ၣ် အဝဲယီၤထီၣ်ဝဲသ့ၣ်ဖူဖဲန့ၣ်တဖု က့ၤမၤဝဲသ့ၣ်မုၢ်ဝၣ်ခံဂၤဒီးတဲအဖိစီန့ၣ် သ့ၣ်ဖူဒုးလၢဃီသူဃီဃီယဲလီၤ. ဟဲဃ့အီၤဖဲန့ၣ်တခါခံခါ ဖိၣ်ဃဲတဲ ဟဲ ယအိၣ်လၢအံၤ မၤကလူသီၣ်တၢ်လီၤ. ပှၤဝဲဃၣ်အီၤလီၢ်ခံနၤ ဃၣ်အီၤန့ၣ် ဖိၣ်ဃဲစ့ၢ်ကီးသူၣ်ဒီးဃဲ ဟဲက့ၤဃုဒီးလံနၤ, တၢ်ဖိလဲၣ်ဝဲပှၤကညီဖဲယဲ ဆိကမိၣ် ပာ်လီၤဝဲသ့ၣ်ဖူန့ၣ် ပာ်အူ ဝံၣ်ဟီၣ်ခိၣ်တရံးန့ၣ် တလီၤဆီဒီးသ့ၣ်ဖးဒိၣ်လီၤကူယဘၣ်. လူၤဃုဝဲဖိၣ်ဃဲနၤ လူၤဃုလဲၤလူၤဃုဘၣ်ဘၣ် ကဟဲက့ၤဒီးဖိၣ်ဃဲတဲအီၤအိၣ်လၢယဲ ပှၤအပဲာ်အါ အပဲာ်အါပဲာ်အါလီၤသ့ၣ်ညါဝဲဖိၣ်ဃဲအခိၣ်နူာ်လံ. ဝဲတရံးလၢဝဲတပၤန့ၣ်ဒီးကဟဲက့ၤဒီး ဖိၣ်ဃဲန့ၣ်ဟဲလိၣ်ဖျါသးလံ. အိၣ်လၢအံၤတဲဝဲ လၢအိၣ်လၢအံၤန့ၣ် ဖးပျဲၢ်ကွၢ်ဒံး ဘၣ်တကဲမးတအိၣ်ဒီး တၢ်ဝဲကဲဒီးတကးနီၣ်ဖးဒိၣ်ဖးထီ ဖီၣ်ဒီးဖိၣ်ဃဲဖဲစုညါသးလီၤဃဲ ဝ့ၢ် အဝဲကွၢ်လီၤဝဲဒီးတၢ်ပိာ်ခွါဖိဖုလံၤတဂၤဒ်မ့ၢ်ဂ့ၤသံဝါသံတဂၤလံ. ဒီးတၢ်တဲအီၤတၢ်လံၤမ့ၢ်နကဲဒၣ်မတဂၤလဲၣ်. မ့ၢ်ဘၣ်ဃးလၢပှၤကူပှၤကညီဒ်ပအီၣ်တုၤအီၣ်ကလီၤမးမးလီၤနၤ, အီၣ်ဒီးဝံၣ်ယပှၤကညီညၣ်ဝံၣ်မးညၣ်ဆၢမး. တၢ်မနုၤတဂၤနဂ့ၤသံဝါသံဖုအီၣ်နၤသးတတိၤလၢၤနၤဖုဒဲး. ဖုဒုးကက့ၤကွၢ်ဖိက့ၤနၤဒ် ကၠီဒီးဖိၣ်ဃဲန့ၣ် ဟဲက့ၤဝဲနၤ, ဟဲက့ၤ ဟဲက့ၤတုၤဒီးဖဲဟံၣ်န့ၣ် ပှၤ ဟံၣ်ဒုး ဒိၣ်ဒိၣ်ကစီၤပၤခူဝ့ၢ်သ့ၣ် တၢ်ဒီးတကးနၤ, ဒ်သိးဝဲက့ၤထီၣ်ဝဲလၢဃီလိၤန့ၣ် မ့မ့ၢ်ဒ်ပှၤကညီမ့ၢ်ဘၣ်ထီၣ်ဒုး ဘၣ်ထီၣ်ဝၤမၤတကွၢ်ဒီးဂ့ၤနၤ, က့ၤထီၣ် က့ၤထီၣ်က့ၤထီၣ်တုၤလၢဟံၣ်ဖးဒိၣ်တဖျၢၣ်န့ၣ်အပူၤလီၤန့ၣ် အဖုပာ်လီၤဃဲ တဘျီန့ၣ် ဖိၣ်ဃဲန့ၣ် တၢ်ဃုထၢဃၣ်ဃၢၤတအိၣ်လၢ ကက့ၤဒီးက့ၤတသ့လၢၤဘၣ်. တဘျီန့ၣ် အိၣ်ဝဲဒီးဖုဒီးတကးန့ၣ် အိၣ်ဝဲဒၣ်ဖဲန့ၣ်တနံၣ်ဘၣ်တနံၣ် တလါဘၣ်တလါန့ၣ် အိၣ်ဒၣ်ဖဲန့ၣ်ပှဲၤထီၣ်ဝဲ 3 နံၣ်နၤ, အိၣ်ပှဲၤထီၣ်ဝဲ 3 နံၣ်လီၤ တမူတကိးတအိၣ်ဘၣ် တၢ်ကၢတၢ်ကျူသးယဲန့ၣ်, တဘျီဘၣ်တနံၤန့ၣ် ဘၣ်ဒီးလၢအဖုန့ၣ် ကဘၣ်လဲၤအိၣ်ဖှိၣ် တၢ်အဖုန့ၣ်ကဲဒၣ် ဒီးတကးခိၣ်လီၤကတၢၢ်လဲၣ်, ကဘၣ်လဲၤစံယိဒီးမံၤမံၤနၤဧၢ, ဝဲတၢ်လံၤ ဖုဒဲး, အံၤဒုးတၢ်တနံၤညါဒီး ဖုကဘၣ်လဲၤတၢ်က့ၤတၢ်အိၣ် ဖုဒုးကလီၤမၢ်တသီနၤ ဖုဒဲး ဖုကဘၣ်လဲၤစံယိတၢ်, လဲၤအိၣ်ဖှိၣ်ရိဖှိၣ်, ဖုဒဲး နမ့ၢ်လဲၤအိၣ်ဖှိၣ်ရိဖှိၣ်ဒီး ပအိၣ်တီလၢဟံၣ်တဂၤဘူၣ်ဝဲလဲၣ်, ကဘၣ်လဲၤပၠးနခံယၤဒုးနၤ ဖုဒဲး, တလိၣ်လဲၤပၠးဖုခံဘၣ်တၢ်တဲအီၤ, ဒီးတလိၣ်လဲၤပၠးနခံဘျီဒီးဖုဧၢ ပအိၣ်တီလၢခံဘူၣ်ဘၣ် နကွၢ်နဖိသ့ၣ်လံၤသ့ၣ်သရၣ်န့ၣ် ဘှ့ၣ်မဲာ်ဘှ့ၣ်နါ လ့ၣ်ပျ့ၤလ့ၣ်ယီၢ် အ့မဲအ့ခီ, လၢခံဒီးနတအိၣ်ဘၣ်ဒီးကကုဒီး ကအီၣ်ဘၣ်ဖုယၤတဝဲ ယပျံၤယဲတဝဲ အတလိၣ်ဘၣ် တၢ်တဲအီၤတၢ်လံၤ, ပှၤသ့ၣ်တဖၣ်န့ၣ် အီၣ်ဝဲမ့ၢ်ဘူၣ်အီၣ်ထီၣ်ဝဲဒံး, ကဲ မိၢ်ယ့မါယၤသ့ၣ်, ကလံၤခွါတဂၤန့ၣ် သုတဘၣ်လိၣ်အီၣ်တဂ့ၤနီၤ, သုမ့ၢ်အီၣ်တဂၤဂၤလၢ်လၢ်ဒီး ယဟဲက့ၤယမ့ၢ်တထံၣ်ကလံၤခွါဘၣ်ဒီး ယကလဲၤဖးထီသုပျီဒံးနၤဝဲ, ဝါ အတၢ်န့ၣ်ကျဲၤကီၢ်ခိၣ်ကျဲၤကျဲၤ ဒီးတကးန့ၣ် အိၣ်လၢနၢ်ပူနၢ်က့ၣ်တနီၤယဲနၤသ့ၣ် တဲအဖိစၢ်န့ၣ် တဘျီန့ၣ်တဲလီၤမၢ်တနံၤလီၤ, တဘျီန့ၣ်အဖုနုာ်လီၤ, ဖုနုာ်လီၤန့ၣ် ဖိၣ်ဃဲအိၣ်လၢခံန့ၣ် ပှၢ်ဒီးဟံၣ်ဖးဒိၣ်န့ၣ် ဟးဒုးဟးက့ၤတဝးလၢၤက့ဘၣ်နၤ, တဘျီန့ၣ်အိၣ် တသီမုၢ်ဆ့ၣ်ထီၣ်န့ၣ် အဖုတဟဲက့ၤဘၣ်, ခံသီတဟဲက့ၤဘၣ်, လၢသၢသီတသီန့ၣ် အဖုန့ၣ်ဟဲက့ၤပၢၢ်ထီၣ်လံ, ဟဲက့ၤပၢၢ်ထီၣ်တုၤလီၤဒီး အါ ဖု ဝ့ၢ်နတၢ်လီၤမၢ်ပ့ၤ ဒီးနတဲမ့ၢ်နကလဲၤလီၤမၢ်တသီလီၤ, နတၢ်ဒီးနလဲၤလီၤမၢ်ဒ်သၢသီညါ ပှၤအိၣ်လၢခံဒီး အိၣ်ဖဲအံၤအီၣ်ဖဲအံၤ အ့ၣ်ဖဲအံၤဆံၣ်ဖဲအံၤလီၤ, တၢ်တဲအီၤဖုဧၢ ပဟးလၢဂၤဟးတဘူၣ်ဘၣ်, ပဘၣ်သးဟးက့ၤဒ် ဘၣ်သးဟးကသုၣ်ကသီ ဟးတသ့, နဟံၣ်ခီၣ်ထံးန့ၣ် ဒီးဒ်နဖိနဖိနလံၤန့ၣ် ကျိၣ်မဲာ်ကျိၣ်နါ ဘှ့ၣ်မဲာ်ဘှ့ၣ်နါ လ့ၣ်ပျ့ၤလ့ၣ်ယီၢ်မးမး, အတၢ်လ့ၣ်ပျ့ၤလ့ၣ်ယီၢ် အ့မ့ၢ်အ့ခီလီၤ တၢ်တဲအီၤတၢ်လံၤ မၤနၤတဘူၣ်ဘၣ်, မၤဝဲဘူၣ်ဒီး သ့ၣ်ညါလီၤသးလၢတၢ်တဲအီၤတၢ်လံၤ ပှၤဖုလၢခံလၢလာ်နမ့ၢ်လဲၤတၢ်ဒီး ယကလဲၤပျးဝဲနခံယဲၢ်, တဘျီန့ၣ် အဖုန့ၣ်တတဲအါတဲကၢဘၣ်နၤ, တဘျီန့ၣ် အဝဲအိၣ် အိၣ်ဒီးဖဲန့ၣ် ပှဲၤထီၣ်ဒီးဖဲန့ၣ် တလါခံလါနၤ, ကဲ တၢ်တဲအီၤတၢ်လံၤဧၢ, အံၤဒုးဖုဒုးကဘၣ်လဲၤကဒီးတၢ်တဘျီဒီးလီၤနၤ, ဖုမ့ၢ်လဲၤကဒီးတၢ်တဘျီညါအံၤန့ၣ် ဖုကလီၤမၢ်ဒီး ပှၤကဘၣ်သၢသီကျဲ တၢ်တဲအီၤ အဖု, လၢညါနလဲၤတဲအီၤဒ်လီၤမၢ်တသီဒီး အံၤလီၤမၢ်သၢသီ, အံၤဒီးတဲနကလဲၤလီၤသၢသီလီၤဒီး နကလီၤမၢ်ဒီးပှဲၤနံၤပှဲၤသီလဲၣ်နၤ, အဖု မ့ၢ်န့ၣ်ယကလဲၤပျးနခံယဲၢ်နၤဧၢ တၢ်တဘျီညါအံၤ, တၢ်လံၤနတလိၣ်လဲၤဘၣ် နတလိၣ်လဲၤဘၣ်, ဒီးတလိၣ်လဲၤလီၤဒီး အိၣ်လၢဟံၣ်အိၣ်မုာ်ဘၣ်ဖုတဲဝဲဒၣ်, ကဲမ့ၢ်န့ၣ်မၤယိလီၤတၢ်လံၤ, တဲကတၢၢ်န့ၣ် အဖုန့ၣ်က့ၤထီၣ်လၢတၢ်ကိးပူၤန့ၣ် က့ၤထၢဒီးဝဲသ့ၣ်တၢ်ဒီး ပၢ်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  ထူကတံၤစ့ကတံၤလဲၤလဲၤ, တၢ်မုၢ်နမ့ၢ်ဘၣ်ဃးကၠီဖိၣ်ဃဲန့ၣ် တလီၢ်ကီၢ်ပှၤထူကတံၤစ့ကတံၤဘၣ်, ကွၢ်န့ၣ်အဖုန့ၣ်က့ၤဟ့ၣ်အီၤမနုၤလဲၣ်, တဘျီန့ၣ်အဖုန့ၣ်က့ၤထၢဒီးလၢ နီၣ်က့တကုာ် နီၣ်ယိၤသံ နီၣ်ယိၤတမူ, ဒီးဆ့ကၤတဘ့ၣ်, ဆ့ကၤတဘ့ၣ်န့ၣ် တၢ်တဲဝဲဒၣ်ပှၤအထူအမၠးယလီၤ ကပြုၢ်ကပြါလီၤ ဆ့ကၤတဘ့ၣ်န့ၣ်. ကဲ တၢ်တဲအီၤတၢ်လံ, ဆ့ကၤတဘ့ၣ်န့ၣ် ဖုကဟ့ၣ်လီၤဆိနၤ တၢ်တဲအီၤဖုတဲ, နမ့ၢ်သိးထီၣ်န့ၣ် နယူၤသ့လီၤဖုတဲ, တၢ်မၤနမ့ၢ်က့ၤဘျိၣ်ဘျံးတၢ်လၢဝဲတကပၤန့ၣ် နကဲထီၣ်ဖုသးပှၢ်တဂၤလီၤ တၢ်တဲအီၤ, တမ့ၢ်ဒ်ပှၤကညီမူဆ့မူဂီၤလၢၤဘၣ်. တဘျီန့ၣ် ပၢၢ်တုၤလၢမ့ၢ်ဘ့ၣ်လီၤဒီး နဒိၣ်ပိာ်ခွါဒ်သိးလီၢ်လီၢ်လီၤ, နမ့ၢ်သိးလၢတကပၤဒီးတကြၢးတကြိး တလီၤဆီဒီးနၤသမံနၤသးဘၣ်. အံၤ နီၣ်က့လၢတကုာ်န့ၣ် နီၣ်ယိၤသံနီၣ်ယိၤတမူဖုတဲ, ဖဲဖုတအိၣ်ဘၣ်လီၢ်ခံန့ၣ် ပှၤသ့ၣ်တရၢၢ်န့ၣ် တၢ်တဲမ့ၢ်ဟဲမၤတံာ်တာ်နၤန့ၣ် နနဲၣ်လၢတကုာ်န့ၣ် အံၤအသံ, နမ့ၢ်နဲၣ်ဒီးလၢတပၤန့ၣ် အဝဲက့ၤတမူနီၣ်လီၤ ဖုဧၢ, တၢ်လံၤဧၢ. ပှၤနၤ ပိာ်ဃဲကနၣ်ဃီဃဲဃဲ ညါန့ၣ်ဒ်ယကဟးယူၤဝဲလိာ်ကွဲးဒ်တၢ်တဲအီၤ, ဟ့ အိၣ်ခိးအိၣ်ခိးအိၣ်ခိးဖုတဲ, မ့ၢ်ဘၣ်ဃးလၢမုၢ်ထီၣ်လၢန့ၣ်တကပၤန့ၣ် အိၣ်ဒီးဆၣ်ကဆီတကပၤန့ၣ် နတဘၣ်လိၣ်လဲၤတဂ့ၤအီၤဖုတဲ, မ့ၢ်လဲၤန့ၣ်တလိၣ်လဲၤယံာ်ယံာ်ဘၣ်, ဟးဝ့ၤဟးဝီၤဖဲဖုအတီၤအဒဲဟံၣ်ခိၣ်ဟံၣ်ဃၢၤဖဲဘၣ်လီၤ တၢ်တဲအီၤ. မၢလီၤဝဲဝံၤဒီးအဖုန့ၣ်လဲၤနၤ, အီနၤအဖုန့ၣ်လဲၤ လဲၤလီၤမၢ်တၢ်တနံၤဖဲန့ၣ် ခံနံၤဖဲန့ၣ်လဲၤနၤ, အိၣ်အဖုဒုး ထီၣ်ဘးညါတနွံနၤ အဖုန့ၣ်ဟဲက့ၤပၢၢ်ထီၣ်လံ. ဟဲက့ၤပၢၢ်ထီၣ်ဒီးန့ၣ် ပှၤဖု နတဲန့ၣ်နကလဲၤလီၤမၢ်သၢသီနၤ လီၤမၢ်ဒီတနွံညါ, တၢ်လိၣ်တၢ်လဲၤအရ့ဒိၣ်အိၣ်ဃိဒီးတဲဝဲဖု, ဖုလံၤဧၢ, ဖုကဲဒၣ်ကၠီလိၣ်ကၠီပၤယဲဒီး ဖုဒီးကဘၣ်အံးထွဲကွၢ်ထွဲတၢ်ဝးဝးလီၤဖုတဲ. တဘျီန့ၣ်အိၣ်ဒီးဖဲန့ၣ် 3 လါ, တဘျီန့ၣ်အဖုန့ၣ်ကဘၣ်လဲၤအိၣ်ဖှိၣ်ဒီးလီၤ, လဲၤအိၣ်ဖှိၣ်တဘျီညါအံၤ ကဘၣ်လီၤမၢ်ဒၣ်န့ၣ် တၢ်တဲဝဲဒၣ် ဒီတလါနၤဧၢ ကဘၣ်လီၤမၢ်ဒီလါဒီး ပှဲၤနံၣ်ပှဲၤသီဒီးတဘၣ်လၢၤဘၣ်. အိၣ်လီၤသးဘူးဃဲလီၤ, ဖုမ့ၢ်တအိၣ်ဒီးမ့ၢ်ဘၣ်ဖျိးဒီးဖျိးလီၤဆိကမိၣ်တဘျီညါ. တဘျီန့ၣ် တၢ်တဲဝဲအဖုန့ၣ် လဲၤအိၣ်ဖှိၣ်ဒီးနၤ, အိၣ်ဖှိၣ်ဒီးန့ၣ် မ့ၢ်ဘၣ်ဃးလၢကၠီဖိၣ်ဃဲဒုးသိးထီၣ်ဝဲအဖုဆ့ကၤနၤဧၢ, သိးဒၣ်န့ၣ် ကပြုၢ်ကပြီၤဒိၣ်ပိာ်ခွါဒီး ပှၤစ့တံၢ်နၤ, ဘ့ၣ်လီၤကွံာ်ဝဲဘျိၣ်ဘျံးဒီးလၢဝဲတကပၤ သိးဒ်န့ၣ် သးပှၢ်တဃဲ, ဖိၣ်ဃဲကွၢ်လီၤမဲာ်ထံကျါဖိဒ်နံၤညါ အမဲာ်အိၣ်ခံဘ့ၣ်, ခိၣ်လ့ၤနၢ်ကျါ, ခိၣ်ဆူၣ်အိၣ်လၢမုၢ်နုာ်တဘိ လၢမုၢ်ထီၣ်တဘိ မဲာ်သ့းတဖ့, ဖိၣ်ဃဲကွၢ်လီၤဝဲဒီး ဖိၣ်ဃဲနံၤလဲၤလၢတၢ်နံၤထီၣ်န့ၣ် တုၤလၢနံၤဘျဲလီၤဒီး, ပှၤနၤ တဘျီန့ၣ် ဖိၣ်ဃဲန့ၣ် ယူၤဝဲလၢတၢ်ဖးဖီန့ၣ် ယူၤဟးယူၤဝဲဝီၤလၢကလံၤကျါသီၣ်ကျါတၢ်အၢကျါန့ၣ် ပှၤမုာ်ဂ့ၤမးပျီဂ့ၤမး, ပှၤဟးလိာ်ကွဲတပျၢ်ဖိန့ၣ် နီၣ်ဝဲလၢအဖုတၢ်ကတိၤန့ၣ်, အဝဲမ့ၢ်ဘၣ်ဃးလၢမုၢ်နုာ်န့ၣ် လဲၤဂ့ၤမုၢ်နုာ်မုၢ်ထီၣ်ကလံၤထံးကလံၤစိးန့ၣ် တလိၣ်လဲၤနီတကပၤပၤတဂ့ၤ, မ့ၢ်န့ၣ်န့ၣ် တဘၣ်လိၣ်လဲၤလၢအယံၤတလၢဘၣ် လဲၤဖဲတဘူးတယံၤဒီးဟံၣ်ခိၣ်ဟံၣ်ဃၢၤဘၣ်လီၤ. တဘျီနီၣ်ယဲတဘျီန့ၣ် လဲၤလီၤလၢမုၢ်နုာ်တကပၤန့ၣ်, လဲၤယူၤလီၤန့ၣ် ယူၤဒီးယူၤ, ယူၤယူၤဒီး နယူၤဒ်တၢ်ဖျဲၣ်ဒီးယဲ, ပှၤလဲၤဝဲယံၤထီၣ်, ယံၤထီၣ်ယဲလဲၤတုၤဝဲတၢ်လီၢ်ဖဲန့ၣ်တီၤန့ၣ် ကွၢ်ကၠိဝဲလၢယံၤန့ၣ်, ထံၣ်ဝဲလၢပှၤကွၢ်ကျီၢ်ကွၢ်ပနၢ်တကၠိၢ်န့ၣ်, ကစီၤပၤဒုးဝ့ၢ်လၢကၢ်ဃၢၤတဖျၢၣ်ဒီးယတဲအဖိစၢ်န့ၣ် တမ့ၢ်ဖဲ အဝဲလဲၤကွၢ်န့ၢ်ပှၤကျီၢ်တတီၤန့ၣ်ဘၣ်. လဲၤဒီးတၢ်လီၢ်လၢနတီၤန့ၣ် ပှၤဖိဒံဖိသၣ်ကွၢ်ကျီၢ်ကွၢ်ပနၢ် ကၠီဒီးချံကွၢ်တဂၤတခိၣ်တဂၤခိၣ်ကွၢ်သူၣ်ဖှံသးဖှံ, တဘျီန့ၣ်ဝဲဟဲက့ၤနၤ, ဟဲက့ၤန့ၣ် လဲၤထီၣ်လၢမုၢ်ထီၣ်ကလံၤစိးတကပၤ, မုၢ်ထီၣ်ကလံၤစိးတကပၤန့ၣ် လဲၤထံၣ်ဒီးဝဲ ပှၤကညီန့ၣ် ပှၤပာ်လၢကပိာ်ပူၤန့ၣ် အိၣ်ညါလၢ 2000 3000 ပှၤကညီညါဒီဒူၣ်ဒီထၢန့ၣ်, ဝ့ၢ် ပှၤထံၣ်ထီၣ်ဖျီၣ်ဖု ဝ့ၢ် တၢ်ဒ်နဟဲတၢ်လီၢ်တၢ်ကျဲဝဲဒီး, တၢ်သံအလီၢ်အကျဲမုၢ်, တၢ်ဝဲကွၢ်ဖျါလၢဖုသးပှၢ်လီၤဒီး, ဝါ တၢ်တဲအီၤတၢ်လံၤဘၣ်နီတမံၤဘၣ်နီတမံၤဘၣ်, တၢ်သံတၢ်ပှၢ်လီၢ်အကျဲန့ၣ်န့ၣ် ဖုတပျံၤဘၣ်တဲဝဲဒၣ်. တဲကတၢၢ်န့ၣ် အဝဲယူၤယူၤလၢကလံၤထံးဒီးလၢန့ၣ်တကပၤဒီး တမ့ၢ်ကလံၤထံးလိၤလိၤဘၣ် မုၢ်ထီၣ်ကလံၤထံးတကပၤန့ၣ်, လဲၤယူၤဒီးလၢတကပၤန့ၣ်, ဝ့ၢ်ထံၣ်ဒီးဝဲဘၣ်ဃးလၢ ပှၤကညီန့ၣ်အိၣ်လၢကပိာ်ပူၤဒီးတဒူၣ်ဒီးယဲ, ဝ့ၢ်တၢ်တပှဲၤန့ၣ် ကအုကညီဒီးဟီၣ်ဒီးယၢၤနၤ ဘၣ်မနုၤဃိလဲၣ် ဒီးတကးန့ၣ် ဘီးကၢ်ဝဲအစု ဘီးကၢ်ဝဲအခီၣ်ဝ့ၤပလံဝဲန့ၣ် မၤဖဲသံသံတသံသံန့ၣ် ပှၤဟီၣ်ကိးပသူ, ပှၤထံၣ်ဒီးနကသ့ၣ် ပှၤကိးပသူကိးပတီၤဒီး ဖိၣ်ဃဲတယာ်တၢ်တဘၣ်ဒံးဘၣ်. တဘျီန့ၣ် ဖိၣ်ဃဲယူၤလၢကလံၤစိးတကပၤ, ကလံၤစိးဘိလၢမုၢ်နုာ်တကပၤန့ၣ်, ဝ့ၢ်လဲၤတိၢ်ဝဲတၢ်ဃံတၢ်ကွဲးဒီးပူထီၣ်ရၤလီၤ နကွၢ်တထံၣ်န့ၣ် နကွၢ်တသ့ကွၢ်တဘၣ် ပှၤကညီခိၣ်သၣ်ဃံကိးအဃံအကွဲးအဝ့ၢ်ဒီဒူၣ်ဒီထၢနၤ, လဲၤယူၤဒီးလၢကလံၤထံးလၢအဝဲဒၣ်မုၢ်နုာ်တကပၤန့ၣ် ထံၣ်တၢ်လီၤတိၢ်လီၤဆီ တၢ်လီၤတိၢ်လီၤလးဒီဒူၣ်ဒီထၢညါ, တဘျီန့ၣ်လဲၤယူၤတကုာ်လီၤန့ၣ် ထံၣ်ဝဲလၢအဖုန့ၣ်, အဖုန့ၣ်အိၣ်ဖှိၣ်လီၤရိဖှိၣ်လီၤဖဲန့ၣ် တၢ်တဲဝဲဒၣ်န့ၣ် ဘၣ်ဃးလၢပှၤကူပှၤကညီန့ၣ် ပကဘၣ်မၤအီၣ်မၤအီယဲန့ၣ် ပကဘီးကၢ်ဆိဝဲအစုအခီၣ်မ့ၢ်ဝံၤလီၤန့ၣ် လၢကပိာ်ပူၤလၢဝဲပတဘီးကၢ်စုအခီၣ်ဘၣ်န့ၣ် အိၣ်ဒီးဆိဘၣ်စၢၤဒၣ်ဝဲ, ပမ့ၢ်အီၣ်န့ၣ် ပကအီၣ်ဆိလၢပဘီးကၢ်စုအခီၣ်ယဲန့ၣ်မ့ၢ်ဝံၤမး, လၢအဝဲတကလုာ်လၢတဖှဲးန့ၣ် ပကဘီးကၢ်ဒီးစုအခီၣ်ဒီးပကပာ်လီၤဆီ, မုၢ်နံၤပကဲဒီးတကးဒီး ပကဘၣ်အီၣ်တူၢ်အီၣ်ကျီၤဝဲ ပှၤကညီပှၤဟီၣ်ခိၣ်ဖိလီၤ. ပှၤဝဲတဲယၤန့ၣ် ဖိၣ်ဃဲန့ၣ်နၢ်ဟူ သးဖုဒုးတမ့ၢ်ဒီးတကးတဒုလၢသူၣ်ဂ့ၤသးဝါဘၣ်မၢ် တၢ်အံၤဒုး သးကဘၣ်စ့ယီၤလီၤ ဒီးအဖှၤသ့ၣ်ဒီး သးအိၣ်ဒီးနၢ်ယိၤသံနီၣ်ယိၤတမူဒီး ကွၢ်ကွၢ်တထံၣ် တဘျီဝဲလဲၤယိၤဆွံ လဲၤယိၤကၠီလီၤဖဲအဖုမဲာ်ညါတဘိးတယံၤန့ၣ်ဃဲ ပှၤဖုန့ၣ်ထံၣ်လီၤန့ၣ်သ့ၣ်ညါဘျီဃီလီၤ သးပှၢ်နာ်က့သ့ၣ်ဖုသ့ၣ်ညါလီၤ. ဟ့ၣ် တၢ်တဲအီၤတၢ်လံ ဝဲနဟဲမၤမတၤဒုလဲၣ်ဖုတဲ ဖုတဲနၤဒီးဟးယူၤယံၤယံၤတဂ့ၤဒီး နဟဲတုၤမးလဲၣ်ဒုး ပ့ၢ်ဘၣ် ပ့ၢ်ဘၣ်ပ့ၢ်ဘၣ်နၤဒုး အဖုဧၢ, ပ့ၢ်ဂ့ၤတပ့ၢ်ဂ့ၤဒုး နလူၤယၤမ့ၢ်ချ့လူၤ တဘျီညါယတအိၣ်လၢၤနၤလၢၤဘၣ် တဲဝဲဒၣ်. တအိၣ်လၢၤယၤဘၣ်ဒုးန့ၣ် တၢ်အံၤထွဲကွၢ်ထွဲနၤ ယကွၢ်နၤမူးမူးနီၢ်နီၢ်နၤ ပျဲအီၣ်ပျဲအီနၤ, မ့ၢ်တဘျီညါဒုး ယဖီၣ်နၤမ့ၢ်ချုးဒုး ယအီၣ်နၤလီၤဖုလံ. တဲကတၢၢ်န့ၣ်ဟဲလူၤဝဲဖိၣ်ဃဲန့ၣ် တဘျီန့ၣ်ဖိၣ်ဃဲန့ၣ်ယူၤဝဲလၢတၢ်ဖးဖီနၤ, ပှၤဖိၣ်ဃဲယူၤန့ၣ် ဒီးတကးဒီးအခ့အပှၤန့ၣ် ဒီဒူၣ်ဒီထၢဟဲလူၤဝဲဒၣ်ဖိၣ်ဃဲလံ. ပှၤဖိၣ်ဃဲန့ၣ်ယူၤဒီးယူၤ ယူၤဒီးယူၤထီလံတထီဒံးဘၣ် ဖျဲးလံတဖျဲးဒံးဘၣ် ဒီးတကးနာ်က့သ့ၣ်တၢ်နီၣ်ဖးဒိၣ်ဖးထီ လူၤဒီးလူၤ လူၤဒီးလူၤန့ၣ် ပှၤညီနီၣ်ဖီဘိဘိချုး ဘိဘိချုးနၤ. ဖိၣ်ဃဲယူၤယူၤပှၢ်လၢန့ၣ်တပှဲၤန့ၣ် ကံၣ်ကံၣ်ယံာ်လီၤ လီၤဘှံးလီၤတီၤယဲနၤဧၢ. သးဃိသးဃဲ ဖိၣ်ဃဲပတုာ်လၢန့ၣ် ဖိၣ်ဃဲနဲၣ်လီၤဝဲဖုဒီးနီၣ်ယိၤသံန့ၣ် ရညါဘျီ ဝ့ၢ် ထိၣ်ဖိမနၤဖိယူၤကဝဲၤပျီကဒီးထီၣ်နၤဧၢ. ပှၢ်ခ့ပှၤန့ၣ်ဟဲကံၣ်န့ၣ် ဖိၣ်ဃဲနဲၣ်ညါတဒုဝံၤတဒု တဒုဝံၤတဒု တဖျၢၣ်ဖိန့ၣ်ကျါ တဂၤမးတအိၣ်တီၢ်လၢၤဘၣ်နၤဧၢ. တဂၤမးတအိၣ်တီၢ်လၢၤဘၣ်လီၤဒီး ပှၤ ဖိၣ်ဃဲကွၢ်ဒီးတကးဒုး အဒုပှဲၤဒုးသံလၢာ်ကၠီလံ. တဘျီန့ၣ် ဖိၣ်ဃဲန့ၣ်ဟဲက့ၤ ဟဲက့ၤ ဟဲက့ၤယူၤလၢ တၢ်တဲဝဲဒၣ် ပှၤဖျိးဃာ်ပှၤကညီဖဲကပိာ်ပူၤသ့ၣ်တဖၣ်န့ၣ် ဖိၣ်ဃဲဟဲက့ၤတုၤလီၤကဲ တၢ်တဲအီၤတၢ်လံၤသ့ၣ် ဖုကမၤစၢၤနၤနီၤ. ဖုဧၢ တဲဝဲ မၤစၢၤပှၤတဂ့ၤဒီး နမၤစၢၤဝဲပဟးကံၣ်ဘၣ်ဘၣ် ကကုဒီးတကးဖီၣ်ဝဲမ့ၢ်ချုးဒုး ကအီၣ်ကဒီးပှၤဒီး ကိၢ်ရ့ၣ်ကိၢ်ရ့ၣ်ဒီးတကးသ့ၣ်တဖၣ်န့ၣ် သးစ့က့ၤဝံၤလၢာ်လံ တၢ်တဲအီၤတၢ်လံၤ. ပှၢ်တဘျီန့ၣ် အဝဲထုးနီၣ်ယံၤသံလီၤန့ၣ် နဲၣ်လီၤဖဲသီခွဲးန့ၣ် သီခွဲးန့ၣ် ခးလိာ်သးချါ ပှၢ်ပှၤကညီဟဲထီၣ်ကံၣ်န့ၣ် သူၣ်ခုသးခု ပှၤစံးဘျုးစံးဖှိၣ်ဝဲဖိၣ်ဃဲန့ၣ် ပှၢ်မုၢ်လံၤမုၢ်ပှၢ်ပာ်ဖိဒံဖိသၣ်ပာ်နၤဧၢ ပိာ်တၢပိာ်ခွါ မုၢ်လံၤမုၢ်ကနံၤမုၢ်ကနီၤပာ်ဒီဒူၣ်နၤဧၢ 23,000 န့ၣ် ပှၢ်က့ၤထီၣ်ကံၣ်ဘ့ပှၢ်ပူၤန့ၣ် ကက့ၤလၢတဂၤကစၢ်ယံၤတဂၤကစၢ်ဃီဒီး ဘျီန့ၣ်လဲၤယူၤဒီးလၢ အဝဲဒၣ်ပှၤဘီးကၢ်ဒီးစုအခီၣ်တဖုန့ၣ် ဖိၣ်ဃဲလဲၤနဲၣ်ဒီးနီၣ်ယိၤသံနီၣ်ယိၤတမူန့ၣ် အသီးန့ၣ် တၢ်တဲဝဲဒၣ်ခးဒီးသးခရီ တဘျီန့ၣ်ပှၢ် ဖိၣ်ဃဲလဲၤဝဲန့ၣ်ကဲ မုၢ်အဖါတံၢ်သ့ၣ်ဧၢ ယသုကဘၣ်က့ၤလၢသုဟံၣ်သုဃီလီၤ. သုဒံၣ်သုဖိ သုဖိသုဝၤသုမိၢ်သုပၢ်ဒုးအိၣ်ခိးကွၢ်လၢနသုခိၣ် တၢ်တဲအီၤဖုဧၢ က့ၤသ့လၢၤဘၣ်အံၤ မၤတပ့ၢ်လၢၤဘၣ် တၢ်ဒုးပစုခၣ်ခီၣ်ကၢ်တကဲလၢပကက့ၤမၤမနုၤလဲၣ်. အိၣ်လၢပကဘၣ်ခိးလီၤတၢ်သံအခိၣ်န့ၣ် ကိၢ်ရ့ၣ်ကိၢ်ရ့ၣ်ဖုလံ ဖုကမၤစၢၤနသု ဖုကမၤစၢၤနသု. ဖိၣ်ဃဲနဲၣ်လီၤလၢနီၣ်ယိၤတမူတပၤန့ၣ် တၢ်တဘျီညါဖိၣ်ဃဲသီဆ့ကူဆ့ကၤလီၤန့ၣ် ပကတဲမးလၢတကိး အတၢ်စိတၢ်ကမီၤသ့ၣ်အိၣ်ဖဲဆ့ကၤတဘ့ၣ်န့ၣ်လိၤခဲလၢာ်လီၤ. ဖိၣ်ဃဲမ့ၢ်ဘၣ်သးမၤမနုၤလဲၣ် မၤသံခဲလၢာ်လီၤနၤ တမ့ၢ်ထဲမၤသံမၤမူနီတခါဘၣ်. မ့ၢ်မၤတၢ်တမံၤမံၤန့ၣ်န့ၢ်ခဲလၢာ်လီၤ. ဖိၣ်ဃဲယိၤနီၣ်ယိၤတမူန့ၣ် ထုးပာ်သးကမဲတပျၢ်ဖိန့ၣ် ဝ့ၢ်ပှၤကူပှၤကညီသ့ၣ်တဖၣ်န့ၣ် တၢ်တဲဝဲဒၣ် အစုဟဲက့ၤဂ့ၤထီၣ် အခီၣ်ဟဲက့ၤဂ့ၤထီၣ် အဖံးအညၣ်ဟဲထီၣ်နၤ တဃိးသံဃ့သံလၢၤဘၣ် မဲာ်သၣ်တလီၤကအိၣ်လီၤကွဲၤကွၢ်လၢၤဘၣ်. ဖျါန့ၣ်သိးပှၤကညီစီဆှံဒံ ပှၤလုၢ်ထံလုၢ်နိဝံၤအီၣ်မ့ၢ်ထံဝံၤန့ၣ် ပှၤစံးဘျုးစံးဖှိၣ်ဖိၣ်ဃဲဝံၤန့ၣ် ဖိၣ်ဃဲတဲက့ၤ တဘျီညါက့ၤ ဒီးတကးဒ်တအိၣ်လၢၤဘၣ် ဒီးတကးအဝ့ၢ်တဝ့ၢ်ဒီး သးမၤသံလၢာ်လံ တဲဝဲဒၣ်. တဲကတၢၢ်န့ၣ် ပှၤသ့ၣ်တဖၣ်န့ၣ်က့ၤထီၣ်နၤ က့ၤထီၣ်လၢဖိၣ်ဃဲန့ၣ် ဆိကမိၣ်တၢ်ဃဲ ဃဲမ့ၢ်သးကဘၣ်လဲၤက့ၤဖဲလဲၣ် က့ၤက့ၤဖဲလဲၣ်နၤဧၢ. တဘျီညါန့ၣ် ကွၢ်ဖဲသးခိၣ်ကတိၤနၤကနၢၤဒီးသးကလွဲၤလီၤ. ဆိကမိၣ်တၢ်ဃဲ ဃဲအပှၤ ကဘၣ်လဲၤလၢမုၢ်နုာ်တကပၤနၤဧၢ. မုၢ်နုာ်လၢန့ၣ်တကပၤန့ၣ်ဒီး အိၣ်ဒီးပှၤသဝီပှၤခူပှၤဝ့ၢ်ဖဲန့ၣ်တဖျၢၣ် ယကလဲၤအိၣ်ဖဲန့ၣ်နီတတီၤဖိဧၢ. တဲကတၢၢ်ဝံၤန့ၣ် ဖိၣ်ဃဲယူၤလီၤလၢ တၢ်ပာ်ဖီဒီးလဲၤဝဲဒၣ်လၢမုၢ်နုာ်န့ၣ်လီၤ. နနီၤ ကဲနီၤ ဒီပုၢ်ဒီဝဲၢ်သု ဘၣ်ဃးဒီးလၢ ဖိၣ်ဃဲကၠီဂ့ၤလၢ ဖိၣ်ဃဲကၠီဂ့ၤလၢနနီၤ တၢ်တၢတကူာ်ဒီး ပကမၤပတုာ်ဖဲတစဲးဖိဒီး ဒီးယတဲပာ်နသုအသိးန့ၣ် ခီဖျိလၢအထီတလဲလီၤဒီး တဲတကဲကဒီးတဝၢ်ယိဘၣ်နနီၤ တမၤခီဒီးလၢခဲဂီၤတနံၤဒီး ခဲဂီၤတနံၤဒီး ကကဲတဲကတၢၢ်န့ၢ်သုလၢချ့လၢဆိလီၤ. တၢ်မၤတၢ်တဲဒီး တမ့ၢ်လၢအလီၤနံၤထဲန့ၣ်တၢ်ဘၣ် တၢ်မၤဒီးလၢအကစၢ်တဲပှၤဒီးလီၤနံၤဒိၣ်တစဲး တၢ်မၤယဲယတဲတၢ်လၢပျၢၤဒီး တမုာ်ထဲသိးအကစၢ် original တဲဘၣ်နနီၤ. အဃိန့ၣ်ဒီး တချုးလၢပမၤကတၢၢ်တဘၣ်ဒီး အဲၣ်ဒိးစံးဘျုးစံးဖှိၣ်ဖုဒ့လၢအိၣ်လၢနိၣ်ဖုတဂၤန့ၣ်နီၤ ဝဲဟ့ၣ်ဝဲတၢ်တဲတဂၤန့ၣ်. အဃိန့ၣ် တၢ်ဟါညါတဲအမ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သီဘူၣ်သီခါဖၢခိၣ်မ့ၢ်ဒီးဝံသးစူၤလီၤ. အဃိဒီးပကမၤပတုာ်ဆိဘၣ်ယပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.